ဒိၣ်တၢ်ဘ့ၣ်ဒုးဒီပုၢ်ဝဲၢ်နကွၢ်, ဖးန့ၣ်လီၤနီၤ, ဘၣ်ခါဒီပုၢ်ဝဲၢ် ဘၣ်ခါဒီးတကးနကွၢ်နီၤ, wow, အဒဲတဒိၣ်ဒံးနီၤ, ဒ့ၣ်ဘီဃီၣ်ဒီပုၢ်ဝဲၢ်, ဖးန့ၣ်ကမီၤ, လီၤတ့ၢ်ကျါလီၤ. ပျံၤခါပှၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါသးယါကၠီဒါယါဒီးလံနီၤ, တနံၤညါဒီး ပကဟဲဝဲတၢ်လၢထံဖိကျိနီၤ ဒီပုၢ်ဝဲၢ်နီၤ, ထံဖိကျိတဘိဒီး ဘၣ်တီၤဒီးတၢ်ကအိၣ်မံၤမံၤယါယါတဘၣ်ဒံးဘၣ် ဒီပုၢ်ဝဲၢ်ဒီး ကဘိဒီး တၢ်အိၣ်မံၤမံၤနီၤ, အဝဲဒီးထံဖိကျိဘိဒီး ပဟဲဝဲတၢ်ဆိကမိၣ်နီၤ ခမနီၤ, အဝဲပျးကွၢ်မးနီၤ ခမနီၤ, အဘိးမးတဟံးဒီးဟံၣ်ဘၣ်, ပှၤပျးဝဲဒၣ် ဘၣ်ကူဘၣ်ခးဝဲယါ ခမနီၤ, မၤဝဲအိၣ်ဘၣ်ဒီးယၤတဘၣ်လီၤတံၢ်ဘၣ် ဒီပုၢ်ဝဲၢ်, ဝဲနီၤ ခမနီၤ, ဘၣ်ခးဘၣ်ဘၣ် ဘၣ်ခးအိၣ်ကြီယိ, ခမနီၤ, ဘၣ်တီၤအိၣ်ဝဲ, ဒ့ဘီကူဒ့ဘီခီၣ်နီၤ, ဆၢဖိဆၢဖိပာ်, သ့မၤအီၣ်လီၤ, ဝ့ၢ်ဝ့ၢ်လီၤ, ဝ့ၢ်ဝ့ၢ်, ဆၢသ့ၣ်အဝ့ၢ်ဆူဆူပၢ်, ဘၣ်ကူဘၣ်ခးအိၣ်ကဲယၤတဘၣ်ဘၣ် ဒီပုၢ်ဝဲၢ်, ထံဖိကျိဒီးထံဖိကျိလီၤ, အိၣ်ကွၢ်လၢဒ့ဘီနီၤ, ထံဖိကျိကျါဒ့ဘီဘိလဲၣ်, ဒ့ဘီဖးဒိၣ်န့ၣ်, အိၣ်ဘၣ်, အိၣ်ဘၣ်နီၤ, အိၣ်ဒ့ဘီခီလီၤမ့ၢ် အိၣ်, အိၣ်ဒ့ဘီခီလီၤ, ဘၣ်ခါက့ၤဟီဒ့ၣ်, ဒီးဘၣ်ထံၣ်ဒ့ဘီခီလီၤ ဘ့ၣ်လီၤ ခမကွၢ်ပျးဝဲဒၣ်, ဖဲလီၤပျးဝဲဒၣ်နီၤ, တၢ်ဘၣ်မံၤမံၤကဲဒီပုၢ်ဝဲၢ်, ပှၤဘၣ်ခးန့ၣ်, တွၢ်ဒီးနီၤ, ဘၣ်ခးလၢအနဲၣ်လၢဟဲဒီးမုၢ်ဂၤဖိခွံခွံဒီး, လၢဟဲဒီးမုၢ်ဂၤဖိခွံခွံဒီး ထံကျိတဘိ ဘၣ်ခးန့ၣ်, ဒီး မုၢ်ဂၤက့ၤလၢ Arizona န့ၣ်ဘျုးလါလံဒီး အန့ၣ်န့ၣ်လၢ ကွၢ်, အဒိၣ်ဘၣ်ဒီး, အတဒိၣ်ထီၣ်ဘၣ်တဖးထီၣ်ဘၣ်ဟွး, နီၢ်ဃုမနီၤ, အဒိၣ်ထီၣ်န့ၣ်အီၣ်လဲၤလဲၤ, အီၣ်လဲၤလဲၤက့ၤဟွး, မ့ၢ်လံ, တၢ်လိၣ်ဘၣ်ခၢးဘၣ်ဘၣ်, မၤလၢ, မုၢ်ဂၤမုၢ်ထူၣ်, မ့မ့ၢ်လၢပူၤယဲၢ်, ဖျးအါထံၣ်န့ၣ်မး, တၢ်အိၣ်မံၤန့ၣ်သ့ၣ်ညါဘၣ် ဒီပုၢ်ဝဲၢ်ကွၢ်ဘၣ်တကိးကွၢ်, မ့ၢ်နီၢ်တခီဖျးဘၣ်တကိးလၢထးအီၤနီၤ, ဘၣ်ခးဘၣ်ခး, ဒိၣ်ထီၣ်ကဲမးတၢ်ကျါ, ဒိၣ်ထီၣ်ဒိၣ်ထီၣ်, ဒီပုၢ်ဝဲၢ်, ဒိၣ်ထီၣ်ယီၤယီၤန့ၣ်နီၤ, ပန့ၢ်တကျီတဝံၤယါဘၣ်သ့ၣ်, မ့ၢ်, ဘၣ်ဘၣ်အါဘၣ်ဘၣ်န့ၣ်ဘၣ်နီၤ ကမနီၤ, ဘၣ်အါဘၣ်ဒီး, လၢဖိပြံကျါဘၣ်စၢၤလီၤက့ၤ, ဘၣ်စၢၤလီၤက့ၤ, ပြံကဒံဖိဒီး, ညါလံဧါ, ကဒီးဒီး, ကဒီး, ဝါ, အန့ၣ်ဒီးကဒီးတဘ့ၣ်လံဒီးဝဲနီၤ, ဘၣ်ခးတဘျုးဖျဲၣ်န့ၣ်နီၤ, လီၤတံၢ်လီၤနီၤ, တံၢ်ကျါ, ထံဆါလီၤ ဆူဆူပၢ်, ထံဆါလီၤ ထံဆါလီၤ ဖျးဘၣ်တကိးဒီး, မ့ၢ်, ဆူပၢ်ကဖျးသ့ၣ်လၢကျါလၢလီၤ ဒီပုၢ်ဝဲၢ်, ဖျးတကိးဘၣ်ဘၣ်ခးလၢထံတိာ်ပူၤ, မုာ်မး, ဘၣ်ခးဘၣ်ခးကဒီးဖိဝဲနီၤ, အိၣ်ခုဘၣ် ဘၣ်တဲနီၢ်သူၣ်နီၢ်သးဒံးဘၣ်, မ့ၢ်အိၣ်ဒုးအန့ၣ်လၢ ခုခုဘၣ်ဧၢ, ကွၢ်ဘၣ်တကိးနီၤ ဒီပုၢ်ဝဲၢ်, န့ၢ်ဘၣ်လၢခီၣ်ဖံးပၢ်ဒီး, တဲလီၤလီၤနီၤ, တဲလီၤခုဘၣ် တၢ်ညိဟီနီၤမ့ၢ်လီၤ, အိၣ်ဘၣ်ခးဖျါ, ဘၣ်ခးဖးဒိၣ် ဘၣ်ခးဖးဒိၣ်, ပန့ၢ်ဘၣ်ခးဖးဒိၣ်ဖျၢၣ်လံ, ဒီပုၢ်ဝဲၢ်, လီၤတံၢ်ကျါဒီးခုပၢ်, ကွၢ်န့ၢ်ဘၣ်ခးဖးဒိၣ်ဖျၢၣ်သးခုမး, လၢဖျၢၣ်က့, ပဒ့ဘီ ပဒ့ဘီလီၤတဲ, ညါလံ ညါလံ ဒီပုၢ်ဝဲၢ် ပန့ၢ်ဒီးညါလံတဘိလံ, ညါလံဖျိ, လီၤတံၢ်လီၤနီၤ, ခုခုမနီၤ, လီၤတံၢ်ကျါ, ဘၣ်ခဲန့ၣ်တဝံၤနီၤ, န့ၣ်န့ၣ်န့ၣ် တၢ်ပူၤမ့ၢ်တအိၣ်ဘၣ်နဖျးအီၣ်န့ၣ်, ဘၣ်ခိၣ်ဘၣ်ခးအိၣ်က့မ့ၢ်, တၢ်တသွါဘၣ်တၢ်မ့ၢ်, သွါဘၣ်ဒီး, သွါတၢ်တနီၤ, တၢ်ကျးသွါမ့ၢ်, သွါတနီၤ, မ့ၢ်, ဒီးမ့ၢ်တဘၣ်ခုမး, လၢထံၣ်နီၤဖျၢၣ်, ဘၣ်ခးဘၣ်မ့ၢ်ခုမး, ဘၣ်ခးဘၣ်မ့ၢ် ဘၣ်ခးဘၣ်မ့ၢ်, တၢ်ဖးဒိၣ် တၢ်ဖးဒိၣ်, တၢ်တဖျၢၣ်အံၤဒီပုၢ်ဝဲၢ် အံၤအံၤကွၢ်က့ၤသံဒီး, ဖးန့ၣ်လီၤနီၤ, အိၣ်ဝဲကဲနီၤဖျၢၣ်တဆံဒုနီၤ, အိၣ်ဝဲ အိၣ်ဝဲ, ဖးဒိၣ်ကံနီၤ, ဘၣ်ခး, တၢ်ကျးသ့ၣ်ကနၣ်လီၤနီၤ, ဘၣ်ခးဒီးတကး, န့ၣ်တဖျၢၣ်လီၤ, ဒီးတကးဘၣ်ခးန့ၣ်တဖျၢၣ်, နညါလံကျိတဘိ နကဒီးဒုးသွါဘၣ်နီၤ ထံကျိဘိ, ကဒီးပြံ, ကဒီးသွါလၢထံခံနီၤ, လၢထံခံ လၢာ်လံဧါ, တၢ်ဖျၢၣ်ဖးန့ၣ်, ဝါ, ဘၣ်ခးလီၤပတၢ်ဖျၢၣ်, ဘၣ်ခးဒီးတကးဖျၢၣ်, ဘၣ်ခးဒီးတကးနီၤ, ဘၣ်ခးဖးဒိၣ် ဘၣ်ခးဖးဒိၣ်, န့ၣ်လီၤနီၤ ခုဘၣ်နီၤ, ကဒၣ်အိၣ်ဖျိးပူၤဖျၢၣ်ဖျၢၣ် ဘၣ်ဃၢသ့ၣ်လၢဆံဘၣ်, လၢဘၣ် လၢဘၣ် ဃၢဘၣ်ဘၣ်ခးလၢမုၢ်ဟါနီတဘျီဘၣ်, နီတဘျီဘၣ်, မ့မ့ၢ်မုၢ်ဟါဒုးဘၣ်ဒီးကန့ၢ်အါဒံးနီၤ, န့ၢ်အါဘၣ်ဒီး, အဘၣ်ဘၣ်ဒီး, ဘၣ်ယဲဘၣ်ဃီ, ထံကျါ ဒီပုၢ်ဒီဝဲၢ်, တၢ်တဘီညါဒုး ကွၢ်ဂ့ၤက့ၤမး, မ့ၢ်ဘၢခါအဖျၢၣ်က့ၤမး, မ့ၢ်, ဖျးကွၢ်လၢတၢ်ဖးယီၤလီၤန့ၣ်နီၤ, မ့ၢ်, ဖးယီၤလီၤန့ၣ်, တၢ်ဖးယီၤလီၤ ဆိတဘၣ်ဘၣ်လၢယုၢ်ဒံး ကဘၣ်နကဘၣ်ကၠီၣ်နီၤ, ဖျးဆိအဃၢၤလၢ စဲးဖိယၤ, အဝဲဖျးဆိလၢအယီၤ, ကပာ်ကဖျးကွံာ်လီၤ ဒီပုၢ်ဒီဝဲၢ်ခဲခဲ, ဘၣ်တီၤဒုးကန့ၢ်ဘၣ်ညါလံဘိဘိနီၤ ခုပာ်တဲဒၣ်နီၤ, ကဘၣ်တကိးနီၤ ဒီပုၢ် ဘၣ်ဒၣ်မ့မ့ၢ်အသ့ၣ်ညါဘၣ်ဒီပုၢ်ဝဲၢ် ကွၢ်ဘၣ်တကိးကွၢ်, လဲၤတရီယဲန့ၣ်လီၤ ဖျးတသ့ဘၣ်လ့ကၢလါ, လ့တကၢလါနီၤ, မ့ၢ်ထံၣ်တၢ်နီတမံၤလီၤ, လၢထံၣ်တၢ်နီတမံၤဒီးခုခုဘၣ်, တၢ်သူကွံာ်မးတၢ်အိၣ်နီတမံၤဘၣ်သ့, လီၤတံၢ်လီၤတံၢ်, ဒီဘ့ၣ်ဖးန့ၣ်လီၤ ဘၣ်ဒီးမတၤဒုးထံၣ်ချ့ချ့လံ, ညါလံဖျိတနံၤညါ, နီၢ်ခုပာ်ကဟံးအီၣ်နၤလီၤ, ကဒီဘ့ၣ်, ကဒီကဒီ, ကဒီအိၣ်ထံယီၤနီၤ, မ့ၢ်, ထီၣ်ဘၣ်တကိးဒီးလၢထးတီၤလီၤတဝဲနီၤ, မ့ၢ်, ဒီပုၢ်ဒီဝဲၢ်, ပကအီၣ်ဒီးဝဲသ့ၣ်ဒီးဝဲလါတလိၣ်ဟံၣ် ပကမၤဝဲဒ်တ့ၢ်ဘီခီကအိၣ်ယါနီၤ, ခုပာ်က, ဖီဒ်ဘီခီလီၤဒီပုၢ်ဝဲၢ်, ထီၣ်ဘၣ်တကိးဒ်ဘီခီနီၤ, မ့ၢ်ညိလီၤလၢတၢ်ဖီလာ်ဘၣ်ဒုးကိညါ မ့ၢ်ညိလၢတၢ်မဲာ်ညါ, လီၤဒီးလၢန့ၣ်ဒီးလံအါထံၣ်ဒၣ်လၢ, လီၤဘ့ၣ်လံ, လီၤဘ့ၣ်လံ, ပျံၤနီၤ, ပျံၤဒၣ်ဝဲနီၤ, ပျံၤဒၣ်ဝဲ, လီၤလံခုပာ်, တလီၤ, ဝဲ, ခုပာ်ဧၢ, ခုပာ်, ခုပာ်, တဘ့ၣ်လံ, တဘ့ၣ်လံ, န့ၣ်တဘ့ၣ်လံနီၤဒီး, ဒ်ဘီခီဖိ, န့ၣ်တဘ့ၣ်လံဒီပုၢ်ဝဲၢ်, ဒိကယီကယီယဲၢ်, မ့ၢ်, ထံဆါလီၤနီၤ ဖုမီနီၤ, ထံဆါ, အတံကျးဖုလီၤဒီးလံ, ဖုလီၤခံဘ့ၣ်လံ, ဘၣ်ဝါလီၤဒီး, ဘၣ်ဝါလီၤခဲကီးနီၤ, အိၣ်ခိးမ့ၢ်ကန့ၣ်န့ၣ် မၤစ့ၢ်လီၤမ့ၢ်အါကဲနီၤ, ညိလီၤဘ့ၣ်လီၤ, ညိလီၤမ့ၢ်အါ ညိလီၤမ့ၢ်အါ, န့ၣ်ပျူ, ညိလီၤတသွံးချၢ, ဒ့အိၣ်မုၢ်ခုမုၢ်, ဒ့အိၣ်ဝဲခုဘၣ် ဝဲတၢ်ဘ့ၣ်န့ၣ် လၢသွံးချၢ, အဒိညါနီၤ, ခါဒုးဘၣ်ယၤညိလီၤဘျုးဘ့ၣ်ညါဒုး, န့ၣ်တဘ့ၣ်လံနီၤ ဒီပုၢ်ဝဲၢ်, ထီၣ်ဘၣ်တကိးလၢဒ့ဖိပျံၤဒီပုၢ်ဝဲၢ်, ထံဆါလီၤဒ့ဘီခီ, နီၢ်ခုမုၢ်နီၤ, မ့ၢ် န့ၣ်ဘ့ၣ်ယဲ, ဝဲတသးဘ့ၣ်ဘၣ်, ပဝါလီၤလၢသွံးပူၤထံ, န့ၣ်ဘ့ၣ်ဒီးလံ, ထီၣ်န့ၣ်ဆိန့ၣ်နီၤ, မ့ၢ် လီၤတ့ၢ်လီၤဒီပုၢ်ဝဲၢ် ဖီဘၣ်တကိးဒ့ဖိပျံၤမုၢ်တပှၢ်, န့ၣ်တဘ့ၣ်နီၢ်ခုမုၢ်, ကွၢ်အိၣ်မးတဘ့ၣ်တဘ့ၣ်ခုမုၢ်နကွၢ်လံ, လၢထံလါန့ၣ်နီၤ, ထံထံထံ, ဖီလီၤနီၤ, အဂီၢ်ပျံၤနီၤ, ပျံၤဒိၣ်ဒိၣ်ယဲၢ်ဘၣ်ခုမုၢ်, ဖဲလဲၣ်ကွၢ်, တမ့ၢ်ဒ့ဘီခီဒီး, ဒ့ဘီခီ, ယထီၣ်ကလီတမ့ၢ်အီၤ, ဒ့ဘီခီ, ထံဆါလီၤတၢ်လီၢ်ခုမုၢ်, ဒ့ဘီခီလၢတဘ့ၣ်က့ၤဒ်ဧါ, လၢအကျါခီၣ်တပၤ, လၢဖီလာ်, လၢဖီလာ် မ့ၢ်ဧါန့ၣ်, ပကမၤစ့ၢ်လီၤလီၤ, စ့ၢ်လီၤလီၤ, ဝါလီၤလီၤ, ဝါလီၤလီၤ. ဝါလီၤပှဲၤဘ့ၣ်လဲၣ်နီၤ, စ့ၢ်လၢပှဲၤချၢဒီး, မ့ၢ်ဧါ, အလဲၣ်အလဲၣ်, ဝါလီၤဘ့ၣ်ဘ့ၣ် ဧါ, ဝါလီၤခံဘ့ၣ်, တဘၣ်ခါဖျၢၣ်, ပထံကျးလံခဘၣ်, မ့ၢ်ကီးထံ, ထံခီလၢတၢ်လီၢ်ဘျုးဘ့ၣ်ညါ, တၢ်လီၢ်, ထံစးဘ့ၣ်လီၤ. အစှၤယဲနီၤ, အစှၤဝဲ, ညိလီၤတဘ့ၣ်လံ, ညိလီၤဘၣ်ဒီးဘ့ၣ်ဒီးလံဘၣ်ယၤ, ဘၣ်ပှဲၤဘ့ၣ်လဲၣ်, မ့ၢ်ကီးဒုးဘၣ်ခံဘ့ၣ်တဘၢခၢၣ်ချၢနီၤ, ဘၣ်ယညိလီၤအါထီၣ်ဒီးဘ့ၣ်အံၤန့ၣ်တဘ့ၣ်လံ, တဘ့ၣ်ဆံးဆံးလဲၣ်ဒီးဝဲ, တသွါနီၤ, ဘၣ်ဝါဘၢဘၢနီၤ ဃုမိၢ်နီၤ, မ့ၢ်အီၤဒ့ဘီခီဖိနီၤ, ထံအီၤလံ အီၤ, ထံမၤဖူမ့ၢ်ဃုကိး, ဖူလၢတၢ်ချၢလံဒီး, မ့ၢ်ဧါ, သွါအါဘၣ်နီၤ, အိၣ်ဒီးဝံၤ, အိၣ်ဒီးဘ့ၣ်ဘ့ၣ်ဒီး, ဘၢခါတဖျၢၣ်, ဘၢခါဖိနီၤဒီးဖဲ, တ့လီၤ, တ့လီၤနီၤ ခံဘ့ၣ်နီၤ ဘၣ်ဒီးအညိလီၤမူကီးဘ့ၣ်ထံၣ်ထံၣ်တဘၣ်, ညိလီၤကဒါလံ, အိၣ်ဃ့ အကသ့တံၤဒီးဆိကမိၣ် ဒ့အါဒီးနီၤ လီၤ ဒ့အါ ကတၢၢ်လီၤဒီး ဒ့အါနီၤ ဒ့ကျးမ့ၢ်အဆှၢ ဝဲ မ့ၢ်နကမူ အလဲၤကံၣ်ကတလီၤကမူ ဒ့အိၣ်နီၤ မ့ၢ် အဟဲက့ၤထီၣ်လံဟီဒီး ဝဲ ကံၣ်ဖဲလဲၣ်ဒ့ဖဲ ဝဲ ဝါလီၤ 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 အိၣ်လၢယံၤအိၣ်မူဝါလီၤခဲလၢာ် မ့ၢ်တဘ့ၣ် ဒ့ကျးဘျ့တံၢ် ညါကွၢ် န့ၣ် ဒ့လၢလိၣ်ဘၣ်ဘ့ၣ်ဘ့ၣ်န့ၣ် ကီးဘၣ်တကိးဒီးဝဲ န့ၣ်ဒီးတဘ့ၣ်ဒီးလံ ခုခုပၢ်ဖီဒ့ဘီခီ န့ၣ်န့ၣ် စုကလါန့ၣ် န့ၣ်လံနီၤ အပြံပြံဒီးနီၤ ခုပၢ်နီၤ သွါဘၣ်ဒ့ဘီခီ နဘၣ်ဖီအီၤ နဖီဘၣ်ဒ့အိၣ်ဘၣ်ဒီး အိၣ်ကၢ်နီၤ ဘၣ်ကဒီးကျးဆံးတၢ်ဒုး မ့ၢ်ဘၣ် ဒ့အီၤတဆံးဆံး ကဒီးတဆံးဆံးတၢ် တဘၣ်အီၤဘၣ်တဘ့ၣ်လၢ ဘၣ်ဘၣ် ထီၣ်ဘၣ်တကိးဒီးလၢထးနီၤ မ့ၢ် ဝဲကၠိပျိ ဖးဒိၣ်ကံဒီးခုပၢ် ဖးဒိၣ် ဖးဒိၣ် နီၤ လ့ဘ့ၣ်ဖးဒိၣ်ယကမူ လဲၣ်ခုပၢ် မ့ၢ်ဧါ မ့ၢ်မ့ၢ်မ့ၢ် တၢ်ဘ့ၣ်နီၢ်ဒိၣ် မ့ၢ်ဧါခုပၢ် တၢ်ဘ့ၣ်ခီလီၤတီၢ်ဒီး နီၢ်ဖးဒိၣ်နီၤ ဖးဒိၣ်ကံဒီးတၢ်ဘ့ၣ် တဘ့ၣ်နီၢ်ဆူ တမ့ၢ်ဧါ ဖးဒိၣ်ဘ့ၣ်လၢဆံးလဲၣ်နီၤ ဖီထီၣ်န့ၣ်လံဒီး အထူပျဲဝံၤကဒါဒီး ဖီအန့ၣ်ဃုာ်လဲၣ် အန့ၣ်ဃုာ်လဲၣ် အဝဲလီၤသုးပူၤဧါ ညါဘၣ်ဒီး နီၢ်ဖးဒိၣ်တဘ့ၣ်ခံဘ့ၣ်ညါတဲလီၤ မ့ၢ်ဧါ လဲၣ် ခံခံဒီး ဒ့နီၢ်ဒိၣ်ဘ့ၣ်မ့ၢ်ဘၣ်ဘၣ်ဒီး ဒီးကွၢ်ကွၢ်လၢဖိဆံး နီၢ်ဒိၣ်ဘ့ၣ်န့ၣ် ထူပျဲနီၤ အိၣ် တဒိၣ်ဘၣ်လၢ ဒိၣ်ကယီကယီမး ဒ့မ့ၢ်အစါခုဘၣ် ဒ့စးပျံၤ တဘ့ၣ်ဒ့နီၢ်ဆံးနီၤ ဆံးနၤသ့ၣ်ဖးဒိၣ်ညါ လၢမူကီၢ်ဘ့ၣ်န့ၣ်ဖးဒိၣ်လီၤနီၤ ကဲလၢဒ့ဘီခီဖးဒိၣ်လီၤန့ၣ် ဘၣ်ပှဲၤဘ့ၣ်လဲၣ် ဘၣ်တဘ့ၣ်လၢ ဘ့ၣ်လၢ ဘ့ၣ် ဖီဘၣ်တကိးဒ့ဘီခီမုၢ်မးဒီးဝဲ ခံဘ့ၣ် ထီၣ်ဝဲဘၣ်တကိးဒီးလၢထးနီၤ မ့ၢ် ခုမူ ဒ့ဘီခီလဲၤလဲၤခုမူ မ့ၢ်ကျးလံကျးဒီး အိၣ်ထဲန့ၣ်ညါဒ့ဘီခီအိၣ်လီၤဒီး အိၣ်ဒီးသွါနီၤပ့ၤ န့ၣ် လီၤ ဝါဝါဝါဘၣ်ဒီး ဝါခုဘၣ် ဝါနီၤ ကဒီးဝဲဖီဘၣ်တကိးဒ့ဘီခီမုၢ်မး ဟဲပျိ ဘၣ်မၤသ့မ့ၢ်တုၤလီၤနီၤ မ့ၢ် ဟဲဆိပျိတိ လၢက့လၢက့လၢ အိၣ်ဒီးနီၢ်ဒိၣ်ဘ့ၣ် ဟဲဆိ ဘၣ်လၢကံၣ်ဆိဒီး လၢနကံၣ်ဆိ ဒ့မုၢ်ဟီ ဟဲနီၤပျိပျိ တၢ်ဘ့ၣ်ဘၣ်နီၤ ဘၣ်ဝါလီၤဒီးသ့ၣ်ဒီးဝါလၢ်ဒီးခုဘၣ် ဘၣ်ဝါလီၤဒီးသ့ၣ်ဒီးဝါလၢ်ဟီ ဆိကမိၣ်သးဟ့ၣ်ကံၣ်လီၤမူဃုာ်ဝဲန့ၣ် ဒ့မ့ၢ်အိၣ်ဘျီဒီးအိၣ်ဝဲသ့ၣ်လၢ်ကျါန့ၣ်ဒီး ဖီဘၣ်တကိးဒ့ဘီခီဖိမုၢ်မးဒီပုၢ်ဒီဝဲၢ် နံၤညါအံၤနီၤ ဘၣ်ဘၣ်ဘၣ် ဘၣ်ဘ့ၣ်ဘ့ၣ်ခု ဘၣ်ဘ့ၣ်ခံဘ့ၣ် ဒီပုၢ်ဒီဝဲၢ်နီၤ ညိလံကၠီကၠီကၠီ ဝဲဘၣ်ဖးဒိၣ်ဘ့ၣ် ဖးဒိၣ်ဘ့ၣ်ဘၣ်ဒီး လီၤတံၢ်ကျါလီၤ လီၤတံၢ်ကျါလီၤ ခီဒိၣ်ပျံၤနီၤခုဘၣ်နီၤ ပျံၤတၢ်ဘ့ၣ် ဒီပုၢ်ဒီဝဲၢ် ဒ့ဘီခီမုၢ်နီၤ ဖးဒိၣ်တၢ်ဘ့ၣ်ဒ်ဒီပုၢ်ဝဲၢ်နကွၢ် ဖးန့ၣ်လီၤနီၤ ဒီပုၢ်ဒီဝဲၢ်ဧၢ ဖးဒိၣ်ကံၣ်နီၤ န့ၢ်ဝဲဒ်ထီၣ်ကလီၤန့ၣ်ဒီး မ့ၢ် ထံဆးနီၤ ဘၣ်ယံၤထံဒံးဘ့ၣ်ဒံး အိၣ်တခံဘ့ၣ် မ့ၢ် အိၣ်တခံဘ့ၣ်ဒံးအဆံး အိၣ်တခံဘ့ၣ်ဒံး အိၣ်တခံဘ့ၣ်ဒံး နက့ၢ်ဝဲလီၤ တထံၣ်လၢ အဂီၢ်ဒိၣ်က့မုၢ် တၢ်ဘ့ၣ်နီၢ်ဆံးကဲး အိၣ်တဘ့ၣ်ဒံး အိၣ်တဘ့ၣ်ဒံး လီၤတံၢ်လီၤနီၤ မ့ၢ် အမၤဒ့ဖိလၢဘ့ၣ်ယံၤ နဖိလီၤခိၣ်မူ ဒိၣ်မုၢ် အနီၢ်ဒိၣ် လၢတဘ့ၣ်ဆံးကဲး ဘၣ်ဘျုးဘ့ၣ်ညါဘၣ်ဒီး နီၤ တဘ့ၣ်နီၤ နီၢ်ဒိၣ်တဘ့ၣ်နီၤ နီၢ်ဒိၣ် နီၢ်ဒိၣ် အိၣ်တဘ့ၣ်ဒံး အိၣ်တဘ့ၣ်ဒံး အိၣ်ဒံးဧါ နီၢ်ဆံး တဘ့ၣ်နီၢ်ဒိၣ်ဟီကဲးနီၤ တဘ့ၣ် နဘ့ၣ်ဒိၣ်ဟီကဲးနီၤ အီၣ်သ့ယဲၢ်ဘၣ် ဝံၤနီၤ နီၢ်ဆံးဝံၤဒ်သိးဘၣ်ခါမး လီၤတ့ကျးခုဘၣ်, လီၤတ့ကျး, ထံဆးလီၤ, ဘၣ်ကိးဒီးဘၢဘၢနီၤ, ဘၣ်ကိးဘၢဘၢမုာ်မးနီၤ, မုာ်မး, တၢ်ခုၣ်ယုၢ်, တၢ်ကျိၤဒ်ဟဲဘၣ်ဒ်မုၢ်ဂၤဖိကွံာ်ကွံာ်လံနီၤ, မ့ၢ်, အဝဲဘၣ်တကိးမုၢ်ဂၤမုာ်မး, မုာ်မး, တ့ကျး, ထီၣ်ဘၣ်တကိးဒီးလၢထးနီၤ, ယသ့လၢကဲ, ယတၢ်ကျးဖးလၢအအိၣ်, ယအုၣ်ထီၣ်မူကိး, န့ၣ်, မူကိးန့ၣ်, ထံဆးဖးန့ၣ်, ဘ့လံဒီးဝဲ, ညါပကအီၣ်ဘၣ်လၢဒ့ၣ်ဘီခီၣ်ဘၣ်လီၤ, ဘၣ်လၢဒ့ၣ်ဘီခီၣ်, ဘၣ်တၢ်ဟီမ့ၢ်ဒ့ၣ်ဘီခီၣ်, တၢ်လၢစ့လီၤ, န့ၣ်, ဖးဒိၣ်, မ့ၢ်ကဘၣ်, သ့ၣ်ညါ, ဖီၣ်လၢစ့ဖျၢၣ်ယၤတဘၣ်, န့ၣ်န့ၣ်န့ၣ်ဆံးဘၣ်အံၤ ဖီန့ၣ်, အိ ဒီပုၢ်ဒီဝဲၢ်ဧၢ, တၢ်တဘ့ၣ်, ဖီလံ, ဖးဒိၣ်ကၠံ, ဒ့ၣ်ဘီခီၣ်ဒီပုၢ်ဒီဝဲၢ်, ဒိၣ်မးအံၤန့ၣ်မူဘၣ်ဒ့ၣ်, လီၤတ့ကျးခုဘၣ် ထံဆးလီၤ, ဖးန့ၣ်လီၤ, ဖီဒီးနမုၢ်ဂၤစုဖျီၣ်ယဲဒုး နဖီၣ်တၢ်ဘၢမး, အပှၤဘုးတ့, တ့ကျးလီၤ, တၢ်ဒုးစုဖျီၣ်လၢအမဲရကၤဒီး နဖီၣ်တၢ်မ့ၢ်တဘုးဘၣ်ဒီး နဘၣ်ဒိၣ်တဲလၢၤဝဲလဲၣ်, န့ၣ်ယၤ, မ့ၢ်, ဖးဒိၣ်ကၠံနီၤ, အမဲရကၤဒီးဖးန့ၣ်, ဖးဒိၣ်ကၠံနီၤ, လီၤတ့ကျး, ဖီဘၣ်တကိးဒ့ၣ်ဘီခီၣ်နီၤ မုာ်မးဒီပုၢ်ဒီဝဲၢ်, ယထၢၣ်လၢအဖူလီၤအိၣ်ဝဲဖဲမူကိး, မၤဒုးဝဲထံတဘၣ်နီၤ, မၤဒုးဝဲဒံးဘၣ်ဒီး, ထုးလၢထုးတၢ်လီၢ်နီၤ, ဘၣ်ကမ့ၢ်ဟဲက့ၤလီၤလၢဝါဝဲန့ၣ်နီၤ, မ့ၢ်, ညိလံဘ့ၣ်, ညိလံ ညိလံကဘၣ်, ထံဆှံလီၤ ထံဆှံလီၤ, အဝဲက့ၤထီၣ်လၢထးနီၤ, ဝဲဒၣ်ဝဲနီၤ, က့ၤထီၣ်လူၤကွံာ် လူၤထံယီၤ, မ့ၢ်က့ၤထီၣ်ပ့ၢ်လီၤလံ, ထံ, တညိဘၣ်ဒၣ်မ့ၢ်, ဘၣ်ခါဃီ, သ့ၣ်ညါဘၣ်ဒီး, အံၤ, ဝၤဟီၣ်ခုဘၣ်အိၣ်ဖဲဖဲန့ၣ်လီၤ, ဘၣ်ခါအိၣ်ကဲ, ဒီပုၢ်ဒီဝဲၢ်ဧၢ, ထုးထီၣ်ထိလံနီၤ ဃုမနီၤ, မ့ၢ်က့ၤထီၣ်လၢန့ၣ်ဘ့ၣ်န့ၣ်, ဖီဘၣ်တကိးဒ့ၣ်ဘီခီၣ်မုာ်မး, မုာ်တ့နီၤ, မုာ်တ့, မုာ်မးဒီပုၢ်ဝဲၢ်, ဘၣ်ခါကဲထီၣ်ဒ့ၣ်, ဘၣ်ခါကဲထီၣ်ဒ့ၣ်တက့ၢ်ညါ, တၢ်ဃိထီၣ်လံနီၤ ဃုမနီၤ, ညါဃုမ, ဟဲက့ၤစံၣ်ထီၣ် ဘၣ်ခါ အဒ့ၣ်, ဝါလံကဘၣ်, ယကွၢ်ထွဲခံတချုး, သၢချၢမးသၢပူၤလဲၣ် ကွၢ်တသ့ ခုပၢ်ဘၣ်ထုးအီၣ်ဝဲ ဝါလီၤထံကျါလီၤကါ, ဘၣ်ထုးဝဲ ဘၣ်ထုးဝဲဖဲလီၤဒ့ၣ်လၢမူကိးမ့ၢ်ဟဲမ့ၢ်အီၤ, အစံၣ်ထီၣ်လၢကွံာ်လၢာ်လံ, ယဲလၢကွံာ်လံ, ဘၣ်ဖျးက့ၤအီၤကါ, ဘၣ်ဖျး, ဘၣ်ထုးအီၣ်ဆိဝါ, ဝဲဝဲ, ဘၣ်ခုမီ, ဖးဒိၣ်တဘ့ၣ်, ဝါ, လီၤတ့နီၤ, လီၤတ့ကျး, ဟဲက့ၤလီၤဆံးယံာ်လီၤ, န့ၣ်ဒီးဒ့ၣ်ဖးဒိၣ်ဘ့ၣ်လံဒီပုၢ်ဒီဝဲၢ်, အဂီၢ်ဒိၣ်တဘ့ၣ် ဂီၢ်ဆံးတဘ့ၣ်, ဂီၢ်ဆံးနၤသ့ၣ်, ဖးဒိၣ်ညါအံၤဒီပုၢ်ဝဲၢ်, မ့ၢ်, ထံဆါလီၤခုမီနီၤ, ထံဆါလီၤ, အဖီဘၣ်တကိးလၢဒ့ၣ်ဘီခီၣ်ဒီပုၢ်ဝဲၢ်, ဘှါတစုဖျီၣ်လၢလီၤတ့ကျးလီၤ, န့ၣ်ဒီး ဂီၢ်ဒိၣ်တဘ့ၣ်ဒီးလံ, ဂီၢ်ဒိၣ်တဘ့ၣ်ဒီးလံ, ထုးဒီးဝါလီၤနီၤ, မ့ၢ်, မ့ၢ်, ကထုးအီၣ်ဆိဝါလီၤထံကျါလီၤထံနီၤ, တၢ်ဖုၣ်, တၢ်လီၤနီၤခုမီနီၤ, မ့ၢ်, ဖဲလီၤမ့ၢ်မကီးဘၣ်ခါဖျဲၣ်က့ၤဒီး, ဖဲန့ၣ်လီၤကဘၣ်, ထုးအီၣ်ဝဲဝါဝံၤလံဒီပုၢ်ဝဲၢ်, ဝါမ့ၢ်ဘိလဲၣ်ကဲသဲးတၢ်ထူၣ်, သဲးထူၣ် ဘၣ်န့ၣ်ဒီးဘၣ်ခါဒီး ဒ့ၣ်ဘီခီၣ်နီၤ ခုခုပၢ်ဧၢ, ဝါအိၣ်လၢဒ့ၣ်အီၤ ဝါအိၣ်လၢညါဒ့ၣ်အီၤ ဝါနီၤ, မ့ၢ်, ဝါကိးမ့ၢ်ဒဲး ဟဲက့ၤဝါကိးမ့ၢ်ဒဲးနီၤ, မၤနၢ်ခိၣ်လိၤလိၤ ဒ့ၣ်ဘီ, ဒ့ၣ်ဘီ, ဒ့ၣ်ဘီခီၣ်, ကွၢ်တဖျါလၢကဘၣ်ကဘၣ်, ဘၣ်တကိး, အပူၤဒီးဝဲ, လၢမဲာ်ဘျ့လီၤနီၤ, ဘျ့, ဃုတၢ်ဘၣ်နီတမံၤလီၤ, ညါလံဝါ, ဘၣ်ခါ, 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 ဒီပုၢ်ဝဲၢ် ဘၣ်ခါဒီးတကးကွၢ် နီၤ, ဒိၣ်ကတၢၢ်လီၤမး, ဒိၣ်ကလီၤကတၢၢ်, ဝံသိဆၢဘဲ, ဘၣ်ခါဖျၢၣ်ဒုးတၢ် လၢဖုတကဲကၠိလံကါ, ကွၢ်ဘၣ်လၢဒ့ၣ်ဘီခီၣ်, ကွၢ်ဘၣ်တကိးလၢဒ့ၣ်ဘီခီၣ်ဘၣ်တီၤကန့ၢ်ဒီး, ဘၣ်ခါဖးဒိၣ်, ထံအံၤဘၣ်ခါဖးဒိၣ်, ဝါ, န့ၣ်ဒီးဖျၢၣ်လီၤလံ, ညါလံဖျိ ညါလံဖျိ, လီၤတ့လီၤတ့ခုမီ, လီၤတ့ကျါဒီးခုဘၣ်, ဒီပုၢ်ဝဲၢ်ကွၢ်လၢဘၣ်ခါကျါအံၤနီၤ, ဖးန့ၢ်နီၤဝဲ, ဆံးဘၣ်, ကဲ, ဒ်သိးပှၤညီဃုအီၣ်ဝဲဘၣ်တလၢၤကဘၣ်မးခုဘၣ်, ဘၣ်ဒီး, ကဒီသ့ၣ်ဘၣ်, လီၤတ့ကျါလီၤ, လီၤတ့ကျါ လၢဒ့ၣ်ဟီထံၣ်နီၤဘ့ၣ်ဘၣ်, ဒ့ၣ်ဘီခီၣ်န့ၣ်န့ၣ်နီၤဘ့ၣ်အီၤ, အကဘၣ်ဝဲသ့ၣ်နၤနီၤ, ဘၣ်လၢဆွဲဖးဒိၣ်, အလၢဆွဲဖိပျံၤ, အဘၣ်ဘၣ်, အဘၣ်ဘၣ်, ပဲလီၤလီၤနီၤ, ပဲလီၤ, ဝဲညါလံဘိအံၤတထၢဒံးဘၣ်ဒံး, ဖီလၢညါလံ, ညါလံဘိနပဲလီၤဘျီက့ၤနီၤ, ဘ့ၣ်သံလီၤနီၤ, ဘ့ၣ် ကဲ ဒီပုၢ်ဝဲၢ်ပကပဲလီၤကွၢ်ကွၢ်ဒ်တၢ်ဖိကိးဃါအိၣ်ကၢ်, ဒ့ၣ်ဘီခီၣ်လိၣ်နတဲတဘၣ်နီၤ ဘၣ်ယဟဲက့ၤထီၣ်တစး, ဘၣ်ခါ, ဘၣ်ခါဖျၢၣ်ကနၤလီၤ, ထံၣ်ဘိဝဲ, ထံဆးလီၤနီၤ, ကဘၣ်ထံဒုးကျါ, ကဒီကျါမုၢ်နီၤဒီး, မ့ၢ်ထံကျါလီၤ, ကဘၣ်ထံဒုးကျါန့ၣ် ဒ့ၣ်ဘီခီၣ်လိၣ်, ဒ့ၣ်ဘီခီၣ်လိၣ်ဘၣ်ဒီးအဝါထီၣ်လၢဆူၣ်ဒံးကါ, အီ တန့ၣ်ဟီ, လၢဆူၣ်, စုခီၣ်ဒုးကစးဝဲစဲးနီၤ, ဒ်န့ၣ်တဘ့ၣ်, ဒ့ၣ်, ဒ့ၣ်ဖိလီၤ, ထံဆါလီၤ ထံဆါလီၤ, က့ၤကျးလီၤ ကမူၣ်. တန့ၢ်လီၤနီၢ်လိၣ်လီၤ, ယံၤကဒီးကဒီးဒီးပှဲၤ, ကဒီး, ယံၤအီလၢဆၢဖိခံ, ဆၢဖိခံ, ယစဲးကွၢ်လံ, ယစဲးဖဲညါ, ယစ့လီၤဝဲဖဲညါ, တ့စုသ့ဘၣ်နီတမံၤဘၣ်နီၤ, ကဒီးခံဘ့ၣ်ဒီးပှဲၤဒီးဝဲ, တ့ဒၣ်ဝဲဖဲညါ လိၣ်ကိၢ်လိၣ်ဂီၤလၢၤဘၣ်, ဖီညါကိၢ်ဘူးလံအကဘၣ်, ဖီညါကိၢ်ဒ်ယသးတနီၤဒိၣ်ဒံးဘၣ်န့ၣ်, နာ်က့ဒ်မူဒါတဲဒၣ်ဖီညါကိၢ်န့ၣ်, ဖီညါကိၢ်န့ၣ်နာ်က့ဒ်ယဖီတဘူၣ်ဒိၣ်ဒိၣ်ဘၣ်န့ၣ် ညါကိၢ်မ့ၢ်နၢၤဆိဒီး, နၢၤဆိ, လၢကဲ နာ်က့ဒ်နၢ်ဘူးယဲ ပမုၢ်ဂၤတဲဝဲလၢ အ့စ့ဘၣ်ဆိကမိၣ်အ့စ့လီၤ, အ့စ့လီၤ, မ့ၢ်, လၢလံဧါ, လၢလံ, လၢဝဲဘၣ်တကိးဒီးလၢထးနီၤ, မ့ၢ်, ဒီပုၢ်ဒီဝဲၢ် ပကမၤတၢ်လိၣ်ဟံၣ်နီၤ, တၢ်လိၣ်ဒုးဒ့ၣ်ဖိညိဒီးအမးမကီး, မ့ၢ်, ဘၣ်ဒိးဖဲတၢ်လိၣ်န့ၣ်လီၤ, ဒီးကလၢထီၣ်တစဲးဖိ, မ့ၢ်, တုၤလီၤကဲ, တုၤလီၤယီၤယီၤန့ၣ်, တုၤလီၤ, ဘၣ်ဝါလီၤဃုတသ့ဒီးဝါလၢ်, ဝါလီၤဃုကန့ၣ်ဒီး, ထံဒ့ၣ်ဖိဃးဒိၣ်ထံဘ့ၣ်မူကိး, အဝါလီၤလၢပူၤ, ဝါတၢ်ကဆိးဃီ, ယဲဒၣ်, ထံသးမၤပျိၢ်ကလါ, ဝူဒၢခီ, ကဒီဖးဒိၣ်, ကဒီဖးဒိၣ်ထံဘ့ၣ်ကဘၣ် သ့ၣ်ညါဒၣ်ဘၣ်စုဖျီကျါ တသ့ၣ်ညါဒၣ်လၢတၢ်ကဲပှၤကညီဘၣ်, မ့ၢ်, မ့ၢ်, ဆံးလီၤလီၤဒီး, လ့တဘ့ၣ်ယဲဒ်, လ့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 , မ့ၢ်ကူအီၤတစုဖျီကီးလီၤဝါဒ်, မ့ၢ်သ့ၣ်ညါစုဖျီကီးလီၤဝါယီၤ, မ့ၢ်လီၤတံၢ်ကျါ, နီၤ, မ့ၢ်သးဖီကဒီန့ၣ် ဘၣ်မၤစုဖျီကီးလီၤဝါလီၤဒီပုၢ် ဆဲးဂီၤ, ကဒီကဒီ စုမ့ၢ်ဖျါလံ, လၢဆဲးဂီၤဝဲလၢအီၣ်ထီၣ်ကွၢ်န့ၣ်, အီၣ်ဘျီဝါလီၤဃုယၤ, ဝါလီၤ, အီ န့ၣ်ဒီး ခုပၢ်နဝါလီၤဟီ ဒ့ၣ်ဖးဒိၣ်တဘ့ၣ်, အပူၤဒီးဝဲကွၢ်ဘၣ်တကိးန့ၣ် ခုပၢ်ဝါလီၤလံခုပၢ်ဒီး, ဃၢပျံၤ, န့ၣ်ပူၤကဒီး, ကဒီဘ့ၣ်ဘၣ်ဒံးဧါ ခုမး တၢ်စုဖျါထီၣ်ဘ့ၣ်, ဝါ, ဟ့, တၢ်ဝံၤဒံး တၢ်ဝံၤဒံး တၢ်ဝံၤ, ဒီးနပျံၤမးဒ်လဲၣ်, တၢ်တမ့ၢ်တၢ်နီတမံၤ, အကဲလီၤဂာ်ဒ်သိး, တၢ်ကွံာ်သၢ, ဟးပျံၤတၢ်ကလီကလီ, တၢ်လီၢ်န့ၣ်ဒီးပပျံၤ, ဘၣ်ခါနီၤ, ဘၣ်ခါဘၣ်ယဲဒီပုၢ်ဝဲၢ် ဒ်နီၢ်ဘ့ၣ်ဧါ, လၢထံ, လၢထံနီၢ်ဘ့ၣ်နီၤ, ကဒီဖးဒိၣ် ကဒီဖးဒိၣ်, ဝါ, လီၤတံၢ်ကျါဒီး ကဒီကဒီ, ကဒီဘၣ်နီၤ, ထံဆါလီၤကဘၣ်တၢ်ဝဲညါဒုး, ဒ့ဘီခီၣ် ဒ့ဘီခီၣ်, န့ၣ်ဒ်ဒီပုၢ်ဝဲၢ်, န့ၣ်တဘ့ၣ်လံနီၤဒီပုၢ်ဝဲၢ်, ဝါ, ထံဆါလီၤကဘၣ်, မုာ်မးဒီပုၢ်ဝဲၢ်, မုာ်တပှၢ်နီၤ, ဃုအီၣ်ဘၣ်တကိးတၢ်လၢထံဖိကျိမုာ်တပှၢ်, မုာ်တပှၢ်ဒီပုၢ်ဝဲၢ်, တခုယုၢ်ကလါ, ဘှၢဘှၢလီၤ, မုၢ်ဆါခါန့ၣ်တခုယုၢ်လီၤ, မ့ၢ်, ဝါ, န့ၣ်ဒီးတဘ့ၣ်ဒီးလံ ဒီပုၢ်ဝဲၢ်, ဖးဒိၣ်တဘ့ၣ်ဒုး, တဘ့ၣ်အခိၣ်သၣ်ဃံဂီၤကၠီနီၤ, လီၤတံၢ်ကျါ, ထံဆါလီၤ, ထံဆါလီၤ, မုာ်မးဒီပုၢ်ဝဲၢ်, ကဘၣ်တကိးဘၣ်ဘၣ် ဒီပုၢ်ဝဲၢ် မုာ်မး, ကဘၣ်တကိးဘၣ်ဘၣ်, တခုယုၢ်လီၤ, ခုယုၢ်, ထွံၣ်ဖိဒီး, ဆိကမိၣ်တၢ်ဟိကံၢ်သီၣ်ဖးဒိၣ်ကံၢ်, လၢသုးကျိၤတဘ့ၣ်လၢသုလီၤ, ယံၤ ကဘၣ်ဖူလီၤလၢနသုးပူၤလံ, ဖူလီၤဘ့ၣ်ဧါ, တထံၣ်လၢနီၤ, ယဝါလီၤန့ၣ် န, လၢသုးကျိၤလီၤ, ကလဲၣ်နီၤ, ကဒီဖးဒိၣ်ဘ့ၣ်, ဝါလီၤလၢကဘၣ်, နကရီတၢ်ကိးဘၣ်, နကရီတၢ်ကိးဘၣ် လၢတၢ်ဃၢၤဘၣ်န့ၣ်, ဘၣ်ခါလဲၣ်လဲၣ်, ဘၣ်ခူဘၣ်ခါအိၣ်ဒၣ်လၢပူၤဝဲတၢ်, ဒ်ဘီခီဖးဒိၣ်သၢဘ့ၣ်, မ့ၢ်ဧါ, ကဘၣ်ဟဲက့ၤကံၣ်အီၤလၢကဲး, လၢဘိဘ့ၣ်, မ့ၢ် ဧါ, ဒ်ဘီခီလဲၣ်လဲၣ်ဒီး ကမိၣ်န့ၣ်ကွၢ်န့ၣ်, လဲၣ်သံတၢ်ပူၤနီၤနီၤန့ၣ် ဘၣ်လဲၣ်အကံၣ်ဒီး, မူကိး, ဝါလီၤလံကဒီး, ကဘၣ်တကိး, ဒီပုၢ်ဒီဝဲၢ် ဝါလီၤလံ ဝါလီၤလံကဘၣ်, ဝါလီၤ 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 ဝါလီၤ, ပျူ, ဆါလီၤဖးဒိၣ်ဒီးတဘ့ၣ်န့ၣ်, မ့ၢ်, လၢဖျါန့ၣ်ခဲကီး, ဝါ, န့ၣ်ဒီးဘၣ်ခါ, ဝါ, ခုပာ်အိၣ်သၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ခု, ဝါ, ဒီပုၢ်ဒီဝဲၢ်ဧၢ, ဒ့ဘီခီၣ်နီၤ, လၢမုၢ်ကီၢ်ဖံး, ဒီပုၢ်ဒီဝဲၢ်ဧၢ, မုၢ်မး, တၢ်ကျးဆံးဒံးလၢမုၢ်ကီၢ်ဖးဒိၣ်သၢဘ့ၣ်ညါ, ဖးဒိၣ်ဖးဒိၣ်ကျါန့ၣ်, တနံၤနီၤဘ့ၣ်ဒံး, က့ၢ်လီၤမုၢ်ကီၢ်န့ၣ် လၢဝဲဘ့ၣ်တဲနၤဟဲထီၣ်ဖဲဖးဒိၣ်, အဝဲဒၣ်ပူၤဂၤန့ၣ်, ခီၣ်ဘီနီၢ်ကီၢ်ယၤလီၤ, ယထံၣ်ဖူလီၤဒီးလံ, အိၣ်စးဘ့ၣ်ဘၣ်တၢ်လၢန့ၣ်, န့ၣ် က့ၤဝါလီၤလၢပူၤ, ယထံၣ် ဘၣ်ပှဲၤဘ့ၣ်လီၤ, ခံဘ့ၣ်, ခံဘ့ၣ်ကးဘၣ်, ဝါ, ဒီပုၢ်ဒီဝဲၢ်ဖးဒိၣ်ကံၣ်တၢ်ဘ့ၣ်, ဖးဒိၣ်ဖးဒိၣ်ဖးဒိၣ်, ဘၣ်လၢဘျုးဘ့ၣ်ညါမးနီၤ, လီၤတံၢ်ကျါဒီး, ဒီပုၢ်ဒီဝဲၢ်ဧၢ, ဖီဘၣ်တကိးဒ့ဘီခီၣ်မုၢ်မး, တနံၤ, ဒီပုၢ်ဒီဝဲၢ်နကွၢ်နီၤ, ဖးဒိၣ်ကံၣ်, ခီၣ်ဘီက့ၢ်လီၤဒ့ဘီခီၣ်န့ၣ်, ဖးန့ၣ်နီၤ, ဖးန့ၣ်ဖးန့ၣ်, ဘၣ်အိၣ်ဒံး အိၣ်ခံဘ့ၣ်ဒံး, ဘၣ်ယဲၢ်ဘ့ၣ်ညါမး, ယဲၢ်ဘ့ၣ်ညါဝါ, တံၢ်ကျါဒီးခုခုပၢ်, လၢာ်လံမ့ၢ်အံၤ, အိၣ်ဘ့ၣ်ဒံးနီၤ, ပှၤကျါန့ၣ်မ့ၢ်ဘီၣ်လီၤသွံဘျီကံၣ်ထီၣ်, မ့ၢ်မ့ၢ်မ့ၢ်, ဘီၣ်လီၤသွံဘူၣ်ဘၣ်, အိၣ်ထံၣ်လံ, န့ၣ်လံ ဒီပုၢ်ဒီဝဲၢ်, ကဘၣ်တကိးအံၤလၢကဒီးဘၣ်ခၣ်, အိၣ်ဒီပုၢ်ဒီဝဲၢ်, ဘၣ်ခၣ်, လီၤတံၢ်ကျါ န့ၢ်အီၤဒီးဒ့ၣ် န့ၢ်အီၤဒီးဘၣ်ခၣ်စိ, အိၣ်ဒီးကဒီးယဲ, ဘ့ၣ်ခံဘ့ၣ်, ကဒီးခံဘ့ၣ်, ညၣ်လံဖျိလၢပာ်လီၤက့ၤ, ညၣ်လံဖျိလၢပာ်လီၤ, ညၣ်လံဖျိဝဲ, ပြံကဒါဒီးအမိၢ်ပှၢ်အိၣ်ဂၤတုၤ, ဘၣ်ဒီးမိၢ်ပှၢ်တၢ်ကျါ, ဘၣ်ဒီးမိၢ်ပှၢ်, မိၢ်ပှၢ်ဟုအီၤဒံးတၢ်ကျါန့ၣ်, မိၢ်ပှၢ်ကဟုကယာ်ဒံးမ့ၢ်, နီၢ်ဆံးဒိၣ်ဒံးန့ၣ်, ကဒီး မၤတံၢ်နီၤ, တၢ်တဘီညါ ဖးန့ၣ်လီၤ ဒ့ ယဲၢ်ဘ့ၣ်, ဒ့ဘီခီၣ်ယဲၢ်ဘ့ၣ်, ဒီးဆွဲကဒီးဘၣ်ခၣ်အူစိ, တ့ၢ်ဒ့ၣ်အိၣ်ဒံးဘ့ၣ်ဒံး, အိၣ်ခိးသူဃဲဒံး, ဖီကဘၣ်, လဲၤတ့ၢ်နီၤ, တံၢ်ကျါလီၤ, ဖီဘၣ်တကိးဒ့ဘီခီၣ်မုၢ်မးနီၤ, ဖီဘၣ်နၤ, မ့ၢ်, ဒီပုၢ်ဒီဝဲၢ် ပကယၤတၢ်လိၣ်ထံနီၤ, ဝဲလၢပှၤလီၢ်ဃုဝဲဒၣ်ပျီသွံ, ပျီသွံ, ဒ့ဘီခီၣ်အိၣ်ဒီး, ဖီဒ့ဘီခီၣ်မုၢ်မး ဒီပုၢ်ဝဲၢ် ထံဖိကျိတဘိအံၤလီၤတံၢ်ကျါ, မ့ၢ်, ဒ့ဘီခီၣ်ဒုးကန့ၢ်အီၣ်ဘၣ်တဝ့ၢ်, န့ၢ်တဝ့ၢ်ဖိ, ဒ့ဘီခီၣ်ဖးန့ၣ်လီၤ, ဖးန့ၣ်, ဒ့ဘီခီၣ်ဒုး ကွၢ်လၢဖီမုၢ်နီၤ, ဖီမုၢ် ဝ့ၢ် အိၣ်တၢ်ဒိၣ်ဘ့ၣ် ဆွဲတၢ်ဘ့ၣ်, ဆွဲဘ့ၣ်ကဲန့ၣ်, ဝဲဒၣ်ကဘၣ်, ဒ့ၣ်, ဒီး, ဒ့ၣ်အိၣ်, ဒ့ၣ်ဖိပျံၤလဲၤဒီး, ဝ့ၢ် ကဒီးကဒီး, အိၣ်ဒီးကဒီးအိၣ်ဒီးဒ့ၣ်, ဖးန့ၣ်နီၤ, ဆွဲတဘ့ၣ်ဒီး တုၤလီၤတဘ့ၣ်အိၣ်တဘ့ၣ်လီၤ, ဆွဲဖးဒိၣ်တံၢ်ဘ့ၣ်နီၤ, ဒ့ၣ်ဘၣ်ဘၣ်ဘၣ် ခုမိၢ်ဘၣ်, ဘၣ်ဒီးဒူညါဘၣ်ဒီး, အိၣ်, ဒ့ၣ်လဲၤလဲၤဒီပုၢ်ဝဲၢ်အံၤ, ဆံးနီၤ, ဖးဒိၣ်တဘ့ၣ်န့ၣ်, ဒိၣ်ကံၣ်ခုဘၣ်, ဝါ, ဒီပုၢ်ဝဲၢ် ဖီဒီး ဖီဒီး, အိၣ်ဒံးအိၣ်ဒံး ခုမိၢ်ဖီဃာ်ဆိန့ၣ်လီၤ, န့ၣ်န့ၣ်တစးဘၣ်န့ၣ် ဒ့ၣ်လဲၤလဲၤဒံး, ဒ့ၣ်လဲၤလဲၤ, စးဘ့ၣ်ဘၣ်တၢ်လိၣ်ခိးသူနၤ, လိၣ်ဃီလီၤအံၤ, တဂၤဘၣ်, ထံဧါ, န့ၣ်ဖးဒိၣ်ကံၣ်ဘ့ၣ် လီၤ, တၢ်လၢအဖိပျံၤနီၤ, စးဘ့ၣ်ဘၣ်န့ၣ်, အိၣ်ဒံးအီၤ, ဝါ, လီၤတံၢ်ကျါခုခုဘၣ်, ယကဖီကၢန့ၣ်, ဒ့ဒီးဘၣ်အိၣ်လၢကွဲပူၤလံဒီး ဘၣ်ဖီကီကီခဲခဲဒံးနီၤ, ဒ့ၣ်ဖိပျံၤဒီးပအိၣ်အါမး, ဘၣ်ခၣ်န့ၣ်က့ဒီး, ဘၣ်ခၣ်န့ၣ်က့, ဒ့ၣ်, ကမီၤ သၢဘ့ၣ်နီၤ, အိၣ်ဒံးအိၣ်ဒံး, အိၣ်ဒံးအဃိဘၣ်, အိၣ်ဒံးအိၣ်ဒံး, တထံၣ်နီၤ, ထံၣ်ဝဲ, လွံၢ်ဘ့ၣ်, အိၣ်ဒံးအဃိဘၣ်, ကွၢ်အိၣ်အံၤလၢတၢ်တဘိ, မၤတဂ့ၤတၢ်ဘိတဲဝဲဒီး, ဒုးနမ့ၢ်ပျံၤတၢ်မံၤမံၤဒ်နတိၢ်န့ၢ်က့ဒီး, ယတပျံၤတၢ်နီတမံၤဃိဘၣ်, ယဒ့ၣ်ဒ့ၣ်, ယၤ, ဘၣ်ယဲၢ်ဘ့ၣ်ညါမး, လီၤတံၢ်ကျါဒီး, ဘၣ်ခၣ်ဖျၢၣ်, မ့ၢ်ဒီပုၢ်ဒီဝဲၢ် တံၢ်ကျါဒီပုၢ်ဝဲၢ် ထီၣ်ဝဲဘၣ်တကိးဘၢဘၢနီၤ, မ့ၢ် ညါဘၣ်ခၣ်ဖျၢၣ်ခံဖျၢၣ်နီၤ, ဘၣ်ခၣ်ဖးဒိၣ်, ဒိၣ်ဖဲဘၣ်မး, ကဲ ဒီပုၢ်ဒီဝဲၢ် ပကယါဝဲတၢ်တလီၢ်, ပကဝါဃိလီၤထံနီၤ, ကလီၤဒုး ဒ့ထီၣ် ဒ့ဘီခီအိၣ်နၤလီၤ. ဖီန့ၢ်နၤ, ဖီကန့ၢ်ဒုး, အိၣ်ထီၣ်တၢ်န့ၣ်, လီၤပှီၢ်လီၤတနီၤလီၤ, ပှၤဒ့ဘီခီဒုးဖးန့ၢ်လီၤ ခဲဂီၤတၢ်လၢပဟဲဒိးလၢတီၤလီၤ, ဝဲ, ဒ့ဘီခီန့ၣ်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 , ထံၣ်ဘၣ်နီၤ, ဒ့ဘီခီဖးန့ၢ်လီၤ, ဒ့ဘီခီဒုးဖးကျးန့ၣ်, ကံလီၤလၢယၤ, ကံလီၤဆိဒၣ်ဝဲလီၤ, မၤဘူးထီၣ် သွါဘၣ်တနီၤလီၤ သွါတနီၤလီၤ ဒုးလဲၤလဲၤလီၤဝဲ မ့ၢ်ဒ့ဘီခီဒုး, လံၣ်ဘၣ်ဝဲ, ဝံၤ မ့ၢ်ဝဲဒၣ်ကပၤန့ၣ် သုမူ, စီၤပၤန့ၣ်, ဒ်တက့ၢ်လီၤန့ၣ်လီၤ. ဒ်လၢထံ ဒ့ဘီခီဒုး တဘၣ်ဘၣ်ဆီလီၤတနီၤခူမီ, ဘၣ်ဆီလီၤဘူးထီၣ်တစဲးတစဲးဘၣ်. အထီၣ်လၢလၢကဆူးလၢကဆူးလဲၤလဲၤကလီၤ, ဝဲလီၤခုပၢ်, ဖီၣ်နၤန့ၣ်, မ့ၢ်ဧါ, ဝဲခုပၢ်အံၤထံဒ့ဟဲက့ၤကံလီၤလံ, မ့ၢ်ဝါလီၤဒီး, ဝါလီၤ စ့ဒီးဝါလီၤလၢန့ၣ်ဒီး, ဝါလီၤဘျီဝါလီၤသုပူၤလီၤ. ဝါလီၤ ဝါလီၤ ဝါလီၤ, ဝါလီၤ ဝါလီၤ ဝါလီၤ, ဝါလီၤ, ဘၣ်ဝါဒ့ခံဒ့, ကမၢလီၤတခီ, ဘၣ်, ဘၣ်မး ပျံၤတၢ်လီၤ ဒ့တၢ်, ဘၣ်ယဲထံမူကီးဒိၣ်မး, တၢ်ဘ့ၣ်ကဲမးနီၤ, ဒီးဝဲ နဒိၣ်ထီၣ်ကယီကယီ, အဂီၢ်ဒိၣ်ဒီးခုဘၣ်, ထံဆါလီၤမ့ၢ်ယါ, ထံကျါလီၤဒီးပရၢ, မ့ၢ်ဒၣ်, တဘ့ၣ်ဆံးကလၢာ်နီၤ, ဆံးကလၢာ်ပျၢ်က့ၤ, ဘၣ်ခါန့ၣ်, ဖးဒိၣ်တဘ့ၣ်ခုမီ, ဒ့ဘီဖးဒိၣ်ဧါ, ဒ့ဘီဘၣ် ဒ့ဘီခီန့ၣ်, ဒီပုၢ်ဒီဝဲၢ်ဧၢ, နကွၢ်ဒ့တဘ့ၣ်နီၤ လီၤတံၢ်ကျး, လီၤတံၢ်ကျးဝဲ, ကံလိညါတဘ့ၣ်န့ၣ်, လီၤတံၢ် လီၤတံၢ်, အိၣ်ယၤခုဘၣ်, အိၣ်ဝဲမ့ၢ်ကၠီထီၣ်ကံလိတဖျၢၣ် အိၣ်ဝဲ တဘ့ၣ် 1 ကံလိနီၤ, ဒီပုၢ်ဒီဝဲၢ်ဧၢ, ကွၢ်ဂ့ၤမး, ဖီမုာ်မးတနံၤညါ, ဟဲထံဖိကျိဖိဒုးဖးန့ၣ်, ထံကျိဖိအါလၢဒ့ၣ်, လီၤတံၢ်ကျး, ဘၣ်ဒီးဘၢကတၢၢ်ဟီလံနီၤ, ဘၢကဲ အူ ကဒီဖးဒိၣ်ကံတဘ့ၣ်ဒီပုၢ်ဝဲၢ်, ကဒီမုၢ်သူတဘ့ၣ်နီၤ, ဒီးဒ့ဖးဒိၣ်ကံတဘ့ၣ်, ဖီဂ့ၤက့ၤမး, ဘၣ်ခါဒီးအပြံဒိၣ် အပြံဒိၣ်ပာ်ကဲထီၣ်ယဒ့ၣ်န့ၣ်ခုဘၣ်, ပာ်ကဲဒ့ၣ်နီၤ, ပဒ့ၣ်ဘ့ၣ်န့ၣ်, လီၤတံၢ်ကျး, မ့ၢ်ဒီးဒ့ဘီခီဖးဒိၣ်လံ ဒီပုၢ်ဝဲၢ်, ဒီပုၢ်ဝဲၢ်, ဘၣ်တကိးဘၣ်ဘၢမုၢ်ပှၢ်နီၤ, မုာ်မး, ကဲ ဒီပုၢ်ဝဲၢ်, ဒ့အိၣ်ဒ့အိၣ်တၢ်ကျးဒီပုၢ်ဝဲၢ် ဒ့အိၣ်အါမး, မုၢ်ကီၢ်ထံဒ့ဘီခီညိဖးဒိၣ်, မ့ၢ် ဝဲန့ၣ်န့ၣ်န့ၣ်, ဘၣ်, ထံလံ, အဝဲလၢယခီၣ်ကဆိးဘျီစံၣ်ထီၣ်ဝံၤဒီး ယဖီၣ်ဒီးဖီၣ်တချုးဘၣ်ဒီး, ဒ့ၣ်အါခုဘၣ်, ဒ့ၣ်အါမးဒီပုၢ်ဒီဝဲၢ် ဖီဘၣ်တကိး, မုၢ်တပှၢ်, ဟဲကစံၣ်လၢယိ ဘၣ်ဘၣ်ဘၣ် တဘၣ်ဘၣ်ဒၣ်, ဘၣ်ဒီးကဒီဘ့ၣ်မး, ဒီးလၢဒီးလံ, ဘၣ်ဒီးကဒံကဒီဘ့ၣ်လီၤဒီးဝဲ, နတ့လီၤနီၤ ဃိမနီၤ, တံၢ်ကျး, ဝ့ၢ်, ဘၣ်ခါနၤနၤ, ဘၣ်ခါ ဘၣ်ခါ, ဝ့ၢ် ဒ့ၣ်, ဘၣ်တဘ့ၣ် ဘၣ်တဘ့ၣ်, ဝ့ၢ် ခုမိၢ်တဆံးဘၣ်, တၢ်တဘ့ၣ်ဒုးဒိၣ်ကတၢၢ်လီၤ ကါဒီး ဒ့ၣ်ဘီခီ, ဖးဒိၣ်တံၢ်ဒီပုၢ်ဒီဝဲၢ်, လီၤတံၢ်ကျးလီၤမ့ၢ်, လီၤတံၢ်ကျး, တဘ့ၣ်က့ၤ, ဝါ, ဖးဒိၣ်, ဒ့ၣ်ဘီခီဖးဒိၣ်, ဒီပုၢ်ဒီဝဲၢ် တဘ့ၣ်ဘ့ၣ်ဒုးကွၢ်ဂ့ၤမး, မုာ်မးဒီးခုဘၣ်နီၤ, မုာ်ဝဲ, ခုအီၣ်ဘၣ်တကိး မုာ်မးဒီပုၢ်ဝဲၢ်, ဘၣ်ခါသ့ဘၣ်ယဘၣ်ခါကျးအီၣ်သ့, ဘၣ်ခါအီၣ်သ့, ဘၣ်ဒ့ၣ်ဖးဖဲလီၤ, ခံဘ့ၣ်, ခံဘ့ၣ်ဒုး ခံဘ့ၣ်လၢပှၢ်နၢ်ခံဘ့ၣ်, အဒိၣ်, အဒိၣ်လီၤ တၢ်မ့ၢ်မ့ၢ်ဖးဒိၣ်ဘၣ်, ဒီးသၢဘ့ၣ်, သၢဘ့ၣ်, သၢဘ့ၣ်ဒီး ဖးန့ၢ်ကိးဘ့ၣ်ဒဲးလီၤ, ကွၢ်ဂ့ၤမး, ကၠိသံခိၣ်ဒံၣ်ခုဘၣ်, ကွၢ်ဂ့ၤမး, တၢ်တဘ့ၣ်ဒီး ဖးတဲာ်နီၤ, ဘီကံ, တၢ်တဘ့ၣ်ဒီးဒိၣ်ကတၢၢ်လီၤ, ဒ့ၣ်ဘီ, အံၤတၢ်ဘ့ၣ်ကဖူလီၤခုဘၣ်, သၢဘ့ၣ်, ကဲ, တၢ်လိၣ်ဒီးဘၣ်ခါန့ၣ်လီၤ, မ့ၢ်, တၢ်လိၣ်ဒီးလၢပူၤလီၤ, ဘၣ်ဖျးဆိလၢတၢ်ဃိလီၤ, ဖျးယၤခုဘၣ်, ဘၣ်တကိးဒီးညါလံဖးဒိၣ်ဘိ, လၢပူၤလီၤ, ဘၣ်ဆဲးတိၤဖဲကီမး, ဆၢတိၢ်, အဆိကမိၣ်သးလၢအကစၢ်, နၢ်ဟူတဲအသီၣ်ဖျဲၣ်ဟဲလီၤကံ, အအိၣ်လၢဒဲးဘၣ်လီၤ. ကဘၣ်ဖျးလံ ဒီပုၢ်ဒီဝဲၢ်, ဝါ, အူ, လီၤတံၢ်ကျါဒီးဃုဘၣ်, ဘၣ်တီဒုကန့ၢ်ဒ့ၣ်ဘီခီၣ်, မ့ၢ်, လီၤကီၢ်စးလၢဃုဘၣ်, ဒ့ၣ်ဘီခီၣ်ကန့ၢ် ဒ့ၣ်ဘီခီၣ်ဘၣ်ဖဲလီၤဒီး, န့ၣ် ပှၤ, ဝါ, ဖးဒိၣ်ကံ, တၢ်ပူၤလၢ်ဝဲအံၤထံထံဒုးထီၣ်မူကီး, ဒီပုၢ်ဝဲၢ်ညါလံနီၤ ဖးဒိၣ်နီၤ, တံၢ်ကျါဒီပုၢ်ဒီဝဲၢ်, ဖးန့ၣ်လီၤနီၤ, ဘၣ်ဘ့ၣ်သံဧါန့ၣ်, ဘ့ၣ်ယၤဘ့ၣ်သံယၤ, နဘ့ၣ်သံသံထီၣ်ထီၣ်ဘျီဒုး, ဒီပုၢ်ဒီဝဲၢ်ညါလံဖးဒိၣ်ကံတဘိ နီၤ, ဝါလီၤဒီးလံဃးပှဲၤဆွ့ဒုး နဘၣ်ညါဘၣ်, ဟဲဒီး, ဝါလီၤကဒီးဒီး, တၢ်နၢၤဘၣ်, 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 မၤတဂ့ၤ, တံတံတအဲၣ်ဘၣ်, မၤတဂ့ၤနီၤ, ဘၣ်ခးဘၣ်ဒီးခမီ, ဘၣ်ခးလဲၤလဲၤဒီပုၢ်ဝဲၢ်, ဖျိဖျိဖးဒိၣ်ကံ, အကဒီးသ့ဘၣ်ယံၤ, ဘၣ်ခးဒီး, ကဒီးကျဲၤထံၣ်ကီးဒဲးကီးဒဲးမကီး, တၢ်ဘျၢတဖးန့ၣ်, တၢ်တဒုယဲၢ်, တၢ်တဒုယဲၢ်, ဝဲအဲၣ်ဒိးယၤတထံၣ်ဒီး, ညါ, ညါဂ့ၤသ့ၣ်တၢ်ပန့ၢ်ညါလံတဘိဒီး, နဲဒၣ်သ့ၣ်, ပန့ၢ်ညါလံတဘိန့ၣ် ဃုပညါဘၣ်တဘိ, ဘၣ်ခးဘၣ်ခးဒီး, ဖးဒိၣ်ကံ, ပှၤနဲတဂၤအံၤတၢ်, တဂၤစုလဲၣ်ဖးပံာ်ဖးစုဘၣ်, ဘၣ်ဒီး, ဟဲစံၣ်လီၤလၢဒဲးဖးလၢ်မ့ၢ်မူကိးလဲၣ်, ဟဲစံၣ်လီၤကျဲလၢဘၣ်, ဘၣ်ဒီးအကစၢ်ဟဲမၤဒၣ် ကစၢ်ဟဲအိၣ်လၢဒဲးနီၤ, ယထံၣ်ဒုးအမူကီးခါ, တၢ်ခးလီၤဘၣ်ဒီး, ယထံၣ်ဒုးအခါအံၤ စံးဝဲဝါယအိၣ်လၢလၢပူၤမူကီး, မ့ၢ်တခါဃီ, ထံကျါဒီး, ဘၣ်ခးဘၣ်ဒီးဒူ, ဖးန့ၣ်ဖးန့ၣ် အိၣ်ဒီးလၢပှဲၤဒီးလၢပူၤမ့ၢ်ဘၣ်မ့ၢ်ဘၣ်ခးရၤဒီး, ထံကျါလီၤဃုဘၣ်, အပြံကျါဘၣ်ပျၢ်လီၤက့ၤ, ဘၣ်ပျၢ်လီၤဝဲတၢ်နီၢ်ပြံ, ဒီပုၢ်ဒီဝဲၢ် ပန့ၢ်အီၣ်တၢ်တနံၤညါဒုး မီၢ်အံၤလံနီၤ, အၢ ဘၣ်တအီၣ်လံ, ဘၣ်တအီၣ်ဖိဃုမိၢ်တနံၤညါ, ဘၣ်တံၢ်ကျါလီၤ, တၢ်ယကစံၣ်လီၤ, ဘၣ်ခးလဲၤလဲၤ, ထံဘၣ်ခးသး, က့ၤဒၣ်ဖိကၠိလီၤ ထံထံဒုးအမူကီး, ဆဲးဝါဝါဒ်လီၤ, ဆဲးဂီၢ်ယၤ တယၤတကိးအၢဟ့ၣ်အီၣ်လိာ်သးယဲ, ယကၠီ, နီၢ်တံၢ်တံၢ်အဲၣ်ဘၣ်, ထံထံဒုးထီၣ်မူကီး, မ့ၢ်ညါလံဘိန့ၣ်, ဘၣ်ဒီး, ခါအံၤထံခံထံၣ်လီၤ ပက့ၤတဲဒၣ်ယၤ, တၢ်တိၢ်ညါတၢ်ဘၣ်မုၢ်အီၣ်ဖးန့ၣ်, ဘၣ်မုၢ်အီၣ်, တၢ်ခါန့ၣ်ညါလံမးဘၢလီၤ, ဖးဒီး, ဖးဒီး, ဖးပျးဒီး, တန့ၢ်ဘၣ်, ဘၣ်ကီးလၢထးစဲးနီၤ, ကီးလၢထးစဲးဒီး, ကဲ ဒီပုၢ်ဒီဝဲၢ်, ဘၣ်ခးလဲၤလဲၤနီၤ ကမီၤတံၢ်, အထံၣ်ဃုဘၣ်, ဒူဒီးဒူဒီးဒူဒီး, ဃုဘၣ်, ဖျါမ့ၢ်ကတၢၢ်တၢၢ်နီၤ ဃုဘၣ်ဖျါဒ့ၣ်, ဖျါဒ့ၣ်, န့ၢ်လၢလံဃုဘၣ်, န့ၢ်လၢ, ကံဘၣ်ဒံး, န့ၢ်လၢလံ, ဘၣ်ထံၣ်လီၤလၢတနီၤမး, ဆိကမိၣ်ကဘၣ်ဘၣ်တံၢ်, ဘၣ်ခးလီၤဒုး, တၢ်ပျီပျီကဲကဲတဲ ဝါ, ဒီပုၢ်ဝဲၢ်, ဖျိဖျိဖးဒိၣ်, ဘၣ်ခးဘၣ်, ပူၤလီၤထံကျါဒီးဃုဘၣ်, ဝါ, လၢတၢ်ပျီပျီပူၤဘၣ်ဒီးဟီမုၢ်ဃုမိၢ်, ပူၤဘၣ်ပူၤဘၣ်, ထံၣ်အီၤန့ၣ်, ဘျၢအီၤဒီးန့ၣ်က့ၤ, ပြံကဒံပာ်ယၤအံၤဝဲနီၤ, ပြံဒံပာ်ကျါပာ်လီၤက့ၤနီၤ, ဖီဒ့ၣ်ဘီခီလၢတၢ်ကိၢ်ခါ, တၢ်လၢခါန့ၣ်မုၢ်ပျံၤ, မုၢ်ပျံၤ ဖးန့ၣ်လီၤနီၤ, ဖးန့ၣ် ဖးန့ၣ်, ဘၣ်တစိၤညါ ဒီပုၢ်ဝဲၢ် ဘၣ်ခးလဲၤလဲၤလီၤ, OK ပကပျၢ်လီၤက့ၤနီၤ ဆံးကျါနီၤ, န့ၣ်တစိၤဖိဒီပုၢ်ဒီဝဲၢ်, န့ၣ်တစိၤဖိ, ထီၣ်ဝဲဘၣ်ကီးလၢထးထံကထံၣ်ဒီးဒီပုၢ်ဝဲၢ်, မ့မ့ၢ်ဘၣ်တီၤတပကန့ၢ်အီၤဒံး, မ့ၢ်, ထီၣ်ဃုဝဲတၢ်ဒိးတၢ်လၢ်က့တမှဲးနီၤ, မ့ၢ်, ဃုဝဲက့မတၤဒိးလဲၣ် ခုမီၤ, ယၤတဘၣ်ယဘၣ်, ယၤပျိ, အိၣ်သ့ၣ်ညါကၠီ, ထံကျိကျိ, ယၤပျိ, ဘၣ်နီၤ, မ့ၢ်ဘၣ်, န့ၣ်တစိၤဖိ, ထီၣ်ဘၣ်တကိးဒီးနီၤ, ကဲ ဒီပုၢ်ဝဲၢ် ခါခါဒုးနီၢ်ခုပၢ်က့ၤအီၣ်ပိာ်ဃၢၣ်ဒၢးနီၤ ဒီပုၢ်ဝဲၢ်, ယၤတဘၣ်, အဒၢးတဒိၣ်ဒံးနီၤ, ညီကွၢ်ဝဲဒ်လီၤ, အီ အခံပူၤလီၤန့ၣ်လီၤ, မ့ၢ် ဘၣ်လဲၣ်ဘၣ် မ့ၢ် မ့ၢ် ဘၣ် မ့ၢ် တၢ်ဘၣ်မုၢ်ထီၣ် ကဲ ဒီပုၢ်ဝဲၢ်ကကျီဆိဒ်နီၤ, ဒီးက့ၤကွၢ်ဘၣ်တကိးတၢ်ခီၣ်ထံးခဲလၢာ်လီၤ. မ့ၢ် ကဲ ဒီပုၢ်ဝဲၢ်နီၤ အဝဲဒုး ပဒဲးအီၣ်ပိာ်ဃၢၣ်ဒၢဝံၤလံနီၤ, ပဒီးပိာ်ဃၢၣ်ဒၢကျါတဘၣ်အီၣ်ဒံးဝဲဘၣ်ဒီပုၢ်ဝဲၢ် ဘၣ်အီၣ်သံသိလီၤဘၣ်ဒီးနီၤ ကမိၣ်နီၤ, အီၣ်သံသိဝံၤလီၤတ့ၢ်ကမိၣ်ဒီးဘၣ်မုၢ်အီၣ်ပယၤယဲ, နအီၣ်ထံဆး ဘျါလီၤနီၤ, လၢ 10 ဘျဲၣ်လီၤဒီပုၢ်ဝဲၢ်, အဝဲဒုးအိၣ်ဒံးဒီဒူၣ်နီၤ, အိၣ်ဒီဒူၣ်ကပာ်န့ၢ်က့ၤဒီပုၢ်ဝဲၢ်ဃၣ်ဃၢၤ, အဝဲဒုးပှၤမ့ၢ်ဟဲဘၣ်တဂၤဒုးဒဲးအီၤနီၤ, မ့ၢ် ဒီပုၢ်ဝဲၢ် ပန့ၢ်တၢ်ပကဝဲဒၣ်တၢ်ပှဲၤလီၤနီၤ ကမိၣ်နီၤ, မ့ၢ် ဒီပုၢ်ဝဲၢ် န့ၢ်ဒၣ်တနံၤညါနီၤ ဒီပုၢ်ဝဲၢ် ဆိကမိၣ်သး နနၢယလဲၣ်ကဘၣ် လၢထးတီၤဒုးပကတဝဲအဂုၤဒီပုၢ်ဝဲၢ်ဒုး ဘၣ်ဒီးအီၣ်ဖိမုၢ်မုၢ် ပဒဲးအီၣ်ဒီးတၢ်ဒိးတၢ်လၢ်တဘၣ်ဂီၢ်န့ၣ်နီၤ, ပိာ်ဃၢၣ်တၢ်ပိာ်ဃၢၣ်ဒၢလီၤက့ၤလီၤဒဲးအီၣ်ဒီး အဝဲဒၣ် သ့ၣ်ညါကၠီၤ, မုၢ်ကီးပဟဲထီၣ်လၢကျဲသ့ၣ်ညါကၠီၤဒီဒူၣ်ဒီပုၢ်ဝဲၢ်, လီၤဒုးပက့ၤကျီဒီးတၢ်ဒုးတၢ်ပျိလၢကျဲနီၤ, ကျီလီၤဒီးကယဲၢ်ပျိ ကျီဘၣ်တကိးနီၤဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ် ပကဒဲးအီၣ်ဘၣ်တကိးလၢတၢ်ပျိနီၤ ကမိၣ်နီၤ, အဝဲဒုး လိၣ်ဟဲထီၣ်မုၢ်ကီးန့ၣ် ကျီပာ်တဘိလံကဲဒီပုၢ်ဝဲၢ် နခုဘၣ်ကျီပာ်တဘိ ကယဲၢ်ပျိ ဟီဒီးဆှၢဃံးကဒီး ဘ့ၣ်လီၤကုဒီးခုဘၣ် ကျီစံၣ်ဒီး ဆှၢဃံးကဒီးန့ၣ် ဘၣ်တအီၣ်ဖိယဲၢ်ဒီး ဘၣ်တအီၣ်ဖိ နီၤ ခုမိၣ်နီၤ, လီၤတံၢ်ကျါ လီၤတံၢ်ကျါ အီဒီး ကယဲၢ်ပျိဒုးဘၣ်လီၤတံၢ် လီၤတံၢ်ကျါ အိၣ်လီၤလီၤခုဘၣ် ခံဘိသၢဘိယါ ခံဘိဝဲ အဝဲဘိတဒိၣ်ဘၣ်ဒံး ဘိခံဘိ ခုဘၣ်ကျီလံ ဒီပုၢ်ဝဲၢ်ခဲခါ ကျီကယဲၢ်ပျိနီၤ ဒီပုၢ်ဝဲၢ် ကလံၤဟဲဒီးနီၤ ခုဘၣ်နီၤ အလီၢ်ကျီဝဲက့ၤဒီး အဝံၤဝဲယၤ အဝံၤဒီး တၢ်တီၢ်ညဲမ့ၢ်လီၤဘၣ်ကလံၤဟဲနီၤ. ဃဲအံၤက့ဘၣ်ဟီကဒီးခုဘၣ်နီၤ. မ့ၢ် ဘီဘီလၢခုဘၣ်, ဘီကပၢၤလၢကလၢ်. ကဲ, အဘူးဒီးဝဲ ခုပာ်ကျီဝံၤလံနီၤ ခံဘိ. တနံၤညါပန့ၢ်အီၤ ကယဲၢ်ပျိသၢဘိနီၤ ဒီပုၢ်ဝဲၢ်, တဘိ. ကွၢ်ပဆှၢဃံးကဒီးဒီပုၢ်ဝဲၢ်, ဘၣ်တအီၣ်ဖိမုၢ်မုၢ်, အါလၢ ဒ့ၣ်ဘီခိၣ်ဒီပုၢ်ဝဲၢ်တနံၤညါ, ညါလံဂီၢ်ဒိၣ်တဘိလီၤ. ဘၣ်တအီၣ်ဖိ, နီၢ်ခုဘၣ်နီၤ. တၢ်သဲးလီၤဖဲလၢ်, ကသဲးလီၤလံန့ၣ်, မ့ၢ် ကျီတူၢ်ဆိကၢ်လီၤ ဘျီဒီး ကသဲး လၢတၢ်ဖီလာ်ဟီၣ်ခဲအံၤဘၣ်. မ့ၢ်. ကဲ ဒီပုၢ်ဝဲၢ် ကျီတံၢ်ဖိန့ၣ်နီၤ. မ့ၢ်. လီၤဒုးက့ၤတိၢ်လီၤသးလၢတၢ်ဖီလာ်ဟီၣ် ပက့ၤသ့ၣ်လီၤဘီလံန့ၣ်နီၤ. မ့ၢ်. ဒီပုၢ်ဝဲၢ် မ်သ့ၣ်ညါကၠီၣ်, သ့ၣ်ညါကၠီၣ်တခိၣ်အိၣ်ဒၣ်ကွဲးတဘၣ်ဒိဒိဘၣ်. ကဲဝါဒ့, ဝါဒ့အါဒီး, ထီတသ့, ထီသ့ဘၣ်ထီတဂ့ၤ. ဒ့အီၣ်ဒ့ခံဒ့လဲၣ်, ဒ့ခံဒ့ကဲလီၤ, ဒ့ခံဒ့ကဲလဲၣ်. လဲၤထီလီၤတဂ့ၤ. မ့ၢ်န့ၣ်ကဲလံ. အီၣ်ကလီ, လဲၤတဲ, အီၣ်သ့ၣ်. နတၢ်လီၤတၢ်ဘၣ်လၢပှၤလဲၣ်. ဘၣ်ထီၣ်ထံသ့ၣ်ညါကၠီၣ်လံဒီးဝဲ, တ့လီၤဟီကဘၣ်. မ့ၢ်ပှၤကျးတဲဝံၤအီၤ, ပှၤတသ့, ဘၣ်လံဃုဃုဘၣ်, ဘၣ်လံနီၤ, ထီၣ်လီၤတဂ့ၤ, ဘၣ်လံမ့ၢ်လဲၣ်. ထီၣ်ဘူးဒီးလၢထီၣ်ဒီး OK, OK, မ့ၢ်, ကၠီၣ်ဘီဘီလီၤဒီးဝဲ, ဝံၣ်ဝံၣ်ဘီကဘီလၢကနၤဒီပုၢ်ဒီဝဲၢ်, က့ၤလီၤလီၤ, မ့ၢ်, ကဲ ဒီပုၢ်ဒီဝဲၢ်နီၤ တၢ်ခါဒ်ပဟဲက့ၤလီၤတုၤလၢပထၢၣ်ပမီၤလံနီၤ, ဟဲကၠီၣ်တကျိးကနၤ ဒီပုၢ်ဝဲၢ်တနံၤညါဘၣ် ဒီးကတိၤတကပၤ, ပကက့ၤတ့အီၣ်က့ၤတၢ်လၢဟံၣ်ဒီပုၢ်ဝဲၢ်နီၤ, ကလံၤဟဲ, ကလံၤဟဲယၤပက့ၤတ့အီၣ်တၢ်လၢဟံၣ်လီၤနီၤ ကမီၤနီၤ, ဘၣ်ဒီးဘၣ်က့ၤတ့အီၣ်လၢဟံၣ်လီၤဒီပုၢ်ဝဲၢ်, တ့အီၣ်တၢ်ပျီပူၤတဘူၣ်ဘၣ်, တနံၤညါတၢ်ဒိးတၢ်ရၣ်ဒီပုၢ်ဝဲၢ်, တၢ်ဒိးလီၤ, သ့ၣ်ညါကၠီၣ်ဘီကဘီလၢက, ဘီဒုဒီးကယဲၢ်ပျိနီၤ, ကယဲၢ်ပျိသၢဒု, သၢဒု, ဘီဒုဒီးပီဃၢဒၢလီၤဒီပုၢ်ဝဲၢ်, ပီဃၢဒၢလၢတဘၣ်အီၣ်ဒိၣ်ဒိၣ်ဒံးဘၣ်ဒီပုၢ်ဝဲၢ်နီၤ, ပီဃၢဒၢဒီး အဝဲမၤသးအဘီၣ်ဒိၣ်ကလၢာ်ဒံးကဲဒံး, အီၣ်သံသိလီၤနီၤ, လီၤသံကျါလီၤနီၤ, လီၤသံကျါလီၤ, ဆၢဃံကဒီးနီၤဒီပုၢ်ဝဲၢ်နီၤ, ဆၢဃံကဒီးဒံး, ကဲဖိနီၤ, မ့ၢ်ဘၣ်တအီၣ်မုာ်မုာ်, ဘၣ်တအီၣ်ယဲၢ်နီၤ, မ့ၢ်, လီၤသံကျါလဲၣ်နီၤ, သံကျါ, ကဲဒီပုၢ်ဝဲၢ် ပက့ၤတိၢ်လီၤသးလၢဟံၣ်အီၤနီၤ, ပက့ၤတ့အီၣ်ဘၣ်တကိးလၢဟံၣ်နီၤ, မ့ၢ်, ပှၤတနံၤညါဒီးကလံၤဟဲနီၤ, ကလံၤဟဲသီဒိၣ်မးဒီပုၢ်ဝဲၢ်, က့ၤတိၢ်လီၤသးလၢဟံၣ်လီၤနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒံးဟဲတုၤလၢဟံၣ်လံ, ဟဲက့ၤတုၤလၢဟံၣ်လံနီၤ, မုၢ်ကလံၤဟဲလၢၤဘၣ်ဒီပုၢ်ဝဲၢ်, တၢ်ဖိကိးဖိဃၢ်ပန့ၢ်အီၣ်တၢ်တအါဘၣ်တနံၤညါနီၤ ဃုမနီၤ, မ့ၢ်, ဖဲဘၣ်နီၤ ဘၣ်တအီၣ်ဖိဒီပုၢ်ဝဲၢ်တနံၤညါနီၤ, အလၢဒ့ၣ်ဘီခီၣ်နီၤ ဃုမနီၤ, တၢ်ဖိကိးဖိဃၢ်ဒီးဘၢခိၣ်ဘၢခၣ်နီၤ, ဒ့ၣ်ဘီခီၣ်ဒီးတပူၤညါနီၤ, မ့ၢ်, ဘျီဒီးကဲပန့ၢ်အီၣ်တၢ်ဒုၣ်တၢ်ပျိၢ်နီၤဒီပုၢ်ဝဲၢ်, ကယဲၢ်ပျိၢ်ဒီးပကျီလီၤဖုမုၢ်ကိးတကဲးနီၤ, ဘျီဒီးပီဃၢဒၢနီၤဒီပုၢ်ဝဲၢ်, ပီဃၢဒၢနီၤ ဃုမနီၤ, ပီဃၢဒၢခါတဘၣ်အီၣ်ဒိၣ်ဒိၣ်ဒံးဘၣ်ဒီပုၢ်ဝဲၢ်နီၤ, အီၣ်သံသိလီၤယၤနီၤ ဃုမနီၤ, အီၣ်သံသိလီၤဒီပုၢ်ဝဲၢ်, ပီဃၢဒၢနီၤ ဃုမနီၤ, ပီဃၢဒၢကျါအံၤကျီထီမးဒီပုၢ်ဝဲၢ်, လီၤတံၢ်ကျါလီၤယၤ ဃုမနီၤ, ဘျီဒီး သ့ၣ်ညါကၠီၣ်နီၤ ဃုမနီၤ, သ့ၣ်ညါကၠီၣ်ပီဃၢဒၢပကီၢ်သံသိလီၤနီၤ ဃုမနီၤ, ပလၢတၢ်ခါဒီးပကဖီဃုနီၤ, ကဲဒီပုၢ်ဝဲၢ် ပတတဲအါလၢၤဘၣ်နီၤ, ပကပဲဆိပတၢ်ဖိကိးဖိဃၢ်အံၤခါဒံးနီၤ, ဝံၤလီၤဒီးပကသဲးဝံၤဆိပတၢ်ဘ့ၣ်ဒ်ဘျီပတ့အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါဒံးပသ့ၣ်ဃာ်ဝါဆှံပတၢ်ဖိကိးဖိဃၢ်ဝံၤလံနီၤ, ပဒ့ၣ်ဘီခီၣ်ဒီးပဘၢခၣ်ဒီးကဒီးတဆွဲၣ်နီၤ, လီၤတံၢ်ကျါလီၤဒီးညါလံဘိနီၤ, အကဲညါလံဒီးဆွဲၣ်ဒီးကဒီးလီၤန့ၣ်ဒီး ဘၢခၣ်လၢပကဖီမးနီၤ, မ့မ့ၢ်လၢဒ့ၣ်လီၤဒီးပကဝ့ၤမူက့ၤတိၢ်နီၤ ဃုမနီၤ, ခဲခါဒီးပသူၣ်လီၤပတၢ်ပျိၢ်ဝံၤတလၢာ်ဒံးဘၣ် ဒီပုၢ်ဝဲၢ်အဲၣ်လီၤဘီဝံၤလံ, သူၣ်လီၤဝံၤတနီၤဒံးလီၤနီၤ, ကဲပတတဲအါလၢၤဘၣ် ဒီပုၢ်ဝဲၢ် ပကဝ့ၤထီၣ်ဆိလၢပမူက့ၤတိၢ်နီၤ, ဝံၤမူက့ၤတိၢ်လီၤ ပကစီလီၤလၢာ်ဝံၤပတၢ်ဒုၣ်တၢ်ပျိၢ်ထံနီၤ ဃုမနီၤ, ဝံၤဝံၤလဲၣ်နီၤ, ဝံၤဝံၤ မၤဒီးသိတချါ နီၤ, ပဒ့ၣ်ဘီခီၣ်ဒီးပဘၢခၣ်လီၤန့ၣ် ဝ့ၢ်မူက့ၤတိၢ်ခဲလၢာ်လဲၣ်ကဘၣ်, မၤသိကဲးနီၤ, မၤလီၤဒီး ပသးတၢ်စဲးဖိနီၤ, ဝံၤလီၤတ့ၢ်လဲၣ်နီၤ, လီၤတ့ၢ်ကျါ, ပဆွဲၣ်ကဒီးဒီးညါလံခံဘိသၢဘိယမုၢ်ဒီးညါလံဖျိန့ၣ်, ခီဒီးတၢ်ဒုၣ်တၢ်ပျိၢ်န့ၣ်အဝံၤလဲၣ်, ဝံၤနမူ လံ, နမူနီၤ, မ့ၢ် အဘၣ်တကိးနီၤ ဒီပုၢ်ဝဲၢ် အိၣ်ယံၤအိၣ်ဘူးကိးဂၤဒဲးနီၤ, မ့ၢ် ဝံၤဝံၤလီၤဒီပုၢ်ဝဲၢ်, သၢဝါဒ်မၤဖျၢၣ်ခံဖျၢၣ်နီၤ, မ့ၢ်ဘၣ်ကဘၣ်ဖျၢၣ်ခံဖျၢၣ်, သဝဲန့ၣ်ဝံၤလီၤတ့ၢ်လၢယၤနီၤ ဃုမနီၤ, လီၤတ့ၢ်ကျါ နမူဝဲ ဒီပုၢ်ဝဲၢ်, ညါဒံး ဖဲလီၤကယီကဲးနီၤ ဃုမနီၤ, မ့ၢ် မၤလီၤအံသၣ်တၢ်ကီၢ်ဆၢထံကီၢ်လီၤ သုသုပၢ်, ထံကီၢ်လီၤနီၤ, မ့ၢ် အံသၣ်လီၤလံ ဒီပုၢ်ဝဲၢ်, ဘၣ်လံနီၤ, မ့ၢ် တၢ်ဝံၤလံ ဒီပုၢ်ဝဲၢ် မၤလီၤတၢ်ဖီဆၢလီၤနီၤ, မ့ၢ် အကဲဒ်န့ၣ်အမံချ့မး, လၢဘၢခၣ်န့ၣ်မံချ့ဒီးကစဲးနီၤ, မ့ၢ် ဖဲလီၤဒ့ၣ်လီၤနီၤ, မ့ၢ် ဒ့ၣ်ဘီခီၣ်ဒီး အီၣ်မ့ၢ်ယံာ်ဒံး ဒီပုၢ်ဝဲၢ် န့ၢ်အီၣ်အါနီၤ ကဘၣ်နီၤ, ဒ့ၣ်ဘီခီၣ်ဒီး ပလဲၤတၢ်တဂီၤဘၣ်မး, တၢ်တဂီၤညါ သုမိၢ်ဘၣ်လဲၤလၢဖိကၠိဝဲဒၣ်, ဒ့ဘီခီၣ် နၢၤနၢၤလီၤနီၤ ကိးဘိနီၤ. ဝံၤလီၤဝဲ ဒီပုၢ်ဝဲၢ် ပကခွဲးနၢမူအီၤဆိတကဲးနီၤ, ခွဲးနၢမူဝံၤမးလီၤဒီး ပကဖၢလီၤ မိၢ်ဂံၢ်သၣ်ဘျီ ပကလူၤအီထံဘျီ ပကဖၢလီၤက့ၤဘၢခါနီၤ, ပှၤနီၢ်ကၠိဖိနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ တၢ်ခါဒ်နၢမူနၢဆၢ ဒီပုၢ်ဝဲၢ် နၢမူဟီဘၣ်ဂီၢ်လံနီၤ ခိၣ်မိၣ်နီၤ, မံၤအီၤကယီကယီလံ ပကဖၢလီၤမိၢ်ဂံၢ်သၣ်လီၤနီၤ ခိၣ်မိၣ်နီၤ. မိၢ်ဂံၢ်သၣ်ခါဒ်ဝဲအူတကဲးနီၤ, ဘၣ်ခိၣ်မိၣ်, ဘၣ်ယၤ, လၢတၢ်ဘၣ်မုၢ်အီၣ်ယဲ, တဘၣ်ကဲလီၤ. ဘှီထံလီၤနီၤ ခိၣ်မိၣ်နီၤ, ဘှီပဒ့ၣ်ဘီခီၣ်, က့ဘီလီၤနီၤ ခိၣ်မိၣ်နီၤ, ဘၣ်နီၤ, ကဲ ဒီပုၢ်ဝဲၢ် ပကဟ့ၣ်ကလၤဆိကၠိဖိ, မ့ၢ်ကလၤထီၣ်ဘၣ်ဂီၢ်မးလီၤ ပကဖၢလီၤက့ၤပဘၢခါနီၤ, ပကတူၢ်လိာ်ဆိပတၢ်ဒိးဒ်နီၤ ပတၢ်ပျိဒ်နီၤ. ကဲ ဒီပုၢ်ဝဲၢ်နီၤ တၢ်ခါဒ်ဒ့ၣ်ဒ်မံလံ ဒီပုၢ်ဝဲၢ်နီၤ, ဝံၤဝံၤလီၤနီၤ, ပတ့ကျါနီၤ ခိၣ်မိၣ်နီၤ, ဒ့ၣ်ဘီခီၣ်ဝံၤနီၤ, ဝံၤတၢ်နီၤ, ဝံၤကတၢၢ်, ပကဖၢလီၤဘၢခါလီၤနီၤ ခိၣ်မိၣ်နီၤ, ဟဲမၤဃုတဘၢခါလီၤယၤ, ဘၢခါနဖီလၢတၢ်ဒုၣ်တၢ်ပျိကျးဘျီ, နဃုဘၣ်ဘၣ်, နထံၣ်အီၤလၢတၢ်နီတမံၤဘၣ်, အံၤနာ်က့သ့ၣ်နဖၢလီၤဒ့ကျါသ့ၣ်တၢ်တၢ်လီၤ. ဘၢခါလီၤလံနီၤ ခါအံၤဒီး, ဝံၤမး, ဝံၤဝံၤဘဲဘဲ ဒီးမူနၢဆၢ ဒီပုၢ်ဝဲၢ်, လီၤတံၢ်ကျါနီၤ ခိၣ်မိၣ်နီၤ, မ့ၢ်လီၤတံၢ်ကျါ, ခိးနီၢ်ကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါဒီး ဘၢခါဒီးမံလံနီၤ, တၢ်ဆီထီၣ်တၢ်တၢ်မံဒီးဘၣ်ကျါနီၤ ခိၣ်မိၣ်နီၤ, လီၤတံၢ်ကျါလီၤယၤနီၤ ခိၣ်မိၣ်, ဒီပုၢ်ဝဲၢ်ဝံၤဝံၤလီၤနီၤ, ဘၢခါဒီးတနံၤညါစးနီၤ ခိၣ်မိၣ်နီၤ, ဒ့ၣ်ဘီခီၣ်ဘၢခါဝံၤစး ဒီပုၢ်ဝဲၢ်, ပတတဲဘၣ် ပကကၠီလီၤလီၤနီၤ ခိၣ်မိၣ်နီၤ, နမူနၢဆၢ, ကၠီလီၤလီၤနီၤ, ကိးဒီးကဘိတတဲ ပကဒိးကဒီးပတၢ်ပျိနီၤ, မၤလီၤဃုပျၢ်ဃီလီၤယၤ, ပျၢ်ဃီလီၤကဘၣ်, ဒီပုၢ်ဝဲၢ်, တၢ်ဒုးတၢ်ပျိဒုးနၢနၢနီၤ ခိၣ်မိၣ်နီၤ, ပဃိလၢဘၣ်ပူကါ, ဘၣ်ပူဒီး အဝံၣ်ဒိၣ်လၢအယီၤကျါနီၤ ခိၣ်မိၣ်, အယီၤကျါအဝံၣ်ဒိၣ်မး, ကွၢ်ပာ်ကျါနစုလီၤအထံတမံၤယဲနီၤ, အထံဒု, အထံဒု, အတလီၤဂာ်တၢ်စုၣ်လိၣ်န့ၣ်ဘၣ်, တၢ်စုၣ်မဲာ်လီၤနထံဝါလီၤနီၤ, မ့ၢ်အထံဝါ, ဒီပုၢ်ဝဲၢ် တၢ်ဒုးတၢ်ပျိဒုးနၢနၢ သၢဒုးဒုးဖးန့ၣ်နီၤ ခိၣ်မိၣ်နီၤ ဝံၣ်ဝံၣ်ဆၢဆၢဒီးဝဲနီၤ, ကဲဒီပုၢ်ဝဲၢ် ပကမၤလီၤဃုဒီး အ့သးတပီၢ်ဆၢခဲလၢာ်လီၤနီၤ ခိၣ်မိၣ်တဲ, ပကမၤလီၤဃုဒီးဆၢဃံကဒီးလီၤနီၤ ခိၣ်မိၣ်နီၤ, ဒီပုၢ်ဝဲၢ် ဆၢဃံကဒီးတအါဘၣ် ဒီပုၢ်ဝဲၢ် တနံၤညါဒံး တအါဘၣ်, တနံၤညါဒံး ဖဲဘၣ်နီၤ ခိၣ်မိၣ်နီၤ, တအါဘၣ် နကသ့ၣ်ထံဆၢထီၣ်ဝဲ, ဆၢဆၢဒီးတၢ်ဒုၣ်တၢ်ပျိဒုး, ဒ့ၣ်ဒီး အဝဲဘၢၣ်နမ့ၢ်ဖီဃုဘျီ အဝဲလီၤမၢ်လၢာ်ဒီးတၢ်, ဖဲလၢတၢ်ဖီဆၢလီၤ ခိၣ်မိၣ်နီၤ, တၢ်ဖီဆၢလီၤလံ ဒီပုၢ်ဝဲၢ်, ဘၣ်နီၤ ခိၣ်မိၣ်နီၤ, ကဲတၢ်ပျိဆၢဘၣ်န့ၣ်, ဒီပုၢ်ဝဲၢ်, တၢ်လီၤလံ, တနံၤညါဒုး ဝံၣ်ဝံၣ်လီၤ အီၣ်ဘၣ်တကိးနီၤ, ကမၤဒီးသိတစဲးနီၤ ခိၣ်မိၣ်, မ့ၢ် ဘၣ် ဘၣ်နီၤ, ပယီၤတစဲးနီၤ, မ့ၢ် ယဒီပုၢ်ဝဲၢ် နတ့အီၤတၢ်နၢ်ဟူဘၣ်ပျၢ်ဒီး ဖိသၣ်သးဝံၣ်တၢ်မုာ်ပှၤ, နီၤ ခိၣ်မိၣ်နီၤ, မၤထါမတၤဒ်လဲၣ်ယၤတဘၣ်ဘၣ်, ဘှီထံလီၤနီၤ ခိၣ်မိၣ်, မ့ၢ် ဒီပုၢ်ဝဲၢ်, ဝံၣ်ဝံၣ်လီၤ, ညီညီလီၤ တနံၤညါပကမၤနီၤ ခိၣ်မိၣ်နီၤ, မ့ၢ် ဖဲလီၤပသၢသူပသၢသၣ်လီၤနီၤ, မ့ၢ် မၤမိၢ်ဂံၢ်သၣ်ဝဲလဲၣ်, လိၣ်ဘၣ်, လိၣ်ဘၣ်န့ၣ်နီၤ, မ့ၢ် ဘၣ်န့ၣ်နီၤ, ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးကိးဂၤနီၤ, ကဲပတတဲအါလၢၤဘၣ် ဒီပုၢ်ဝဲၢ် ပကဒိးဟီလီၤနီၤ, မ့ၢ် နီၤ ခိၣ်မိၣ်နီၤ, မ့ၢ် ပနီၢ်တကၠိဖိနီၤ ဒီပုၢ်ဝဲၢ် ပကဟ့ၣ်ကလၤဆိအီၤဝံၤမးဘျီ ခွံခွါကျဲကျီခဲကိးနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခါခါဒီး တၢ်သူထံတကလၤထီၣ်ဘၣ်ဂီၢ်လံ ဒီပုၢ်ဝဲၢ်နီၤ, ကယဲၢ်ပျိလီၤဘဲထီၣ်လံနီၤ ခိၣ်မိၣ်နီၤ, ကဒီကယဲၢ်ပျိ, ညါလံနီၤ, ညါလံကသူ, လီၤတံၢ်ကျါနီၤ ခိၣ်မိၣ်နီၤ, ဝဲဝံၣ်ဝံၣ်လီၤ ဒီပုၢ်ဝဲၢ်, အီၣ်ဘၣ်တကိးကိးဂၤနီၤ, ပှၤပျးဒ် ကယဲၢ်ပျိမံၤဘၣ်တုၤလၢနီၤ ခိၣ်မိၣ်နီၤ, အဝဲတၢ်လိၣ်မံၤမ့ၢ်တုၤလီၤဝံၤလီၤ, တံၢ်ကျါ, တံၢ်ကျါနီၤ, ဖးန့ၣ် ခိၣ်မိၣ်, ဆၢကွဲ, ကဲ ဒီပုၢ်ဝဲၢ်, မံၤဘၣ်ဂီၢ်လံ ပညါ, ပတတဲအါလၢၤဘၣ် ပကကၠီလီၤလီၤ အီၣ်ဘၣ်တကိးမံၤဟီနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခါဒီးတ့အီၣ်တ့အီၣ်ဝံၤလံနီၤ, ဝဲခါဒီးမုာ်မးနီၤ ခိၣ်မိၣ်နီၤ န့ၢ်တၢ်အါဘၣ် ဒီပုၢ်ဝဲၢ်နီၤ တနံၤညါဒီး, တၢ်အီၣ်တၢ်အီဒီးအိၣ်ကဲအံၤလီၤ ဒီပုၢ်ဝဲၢ်နီၤ, ဘၢခါဒီး ဒ့ဘီခီၣ်ဝ့ၢ်နီၤ, မိၢ်ဂံၢ်သံသိးဘၣ်ယၤဒီးအဖျါလၢအၢစဲးဒီး, လၢနသ့ၣ်ဒီးဝံၣ်လီၤတံၢ်လီၤ ဒီပုၢ်ဝဲၢ်, ကယဲၢ်ပျိ, ဒီးကဒီး, ကဒီး, ဒီးညါလံ, ညါလံနီၤ ဝံၣ်ဝံၣ်လီၤနီၤ, လ့လ့ဒီပုၢ်ဝဲၢ်, အဝဲဒၣ် ပီၢ်ဃၢၣ်ဒၢး ဒီးအကဲသ့ၣ်ညါကၠီနီၤ, ကကဲလီၤ ဒီပုၢ်ဝဲၢ် ပအီၣ်ဘၣ်တကိးဝံၣ်ဝံၣ်လီၤနီၤ ခိၣ်မိၣ်နီၤ, ဝံၣ်လီၤတံၢ်ကျါလီၤယၤ, မုၢ်ဘၣ်ကဒီးလံ ဒီပုၢ်ဝဲၢ်, မုၢ်ဘၣ်နသ့ၣ်ဝံၣ်မး ခိၣ်မိၣ်နီၤ, မ့ၢ် ပှၤတကိးဒီပုၢ်ဝဲၢ်, ယအိၣ်ဘူး ယမုၢ်အံၤတံၢ်, ဝံၣ်မး, နၢမူနီၤ, နၢမူမး ဝံၣ်မး, ဘၣ်လီၤသးဒီး တၢ်မုၢ် တၢ်ဘၣ်မုၢ်တၢ်ကျါထးဘၣ်ကူး, ဘၣ်ခဲလၢာ်, ဝံၣ်တပှၢ်, ဘဲမး, အပျိဒံးလီၤတခါ, တမ့ၢ်အဖီဒံးဘၣ်ကမီၤ. အဆၢနမူနီၤ, မ့ၢ်မး. ဝံၣ်ခိးမီၢ်ဒီပုၢ်ဝဲၢ်, ညၣ်လံၣ်ဒီးကယဲၢ်ဖိ ညၣ်နၤနီၤ, တၢ်ဘျုး, ညၣ်လံၣ်ဘိယၤလီၤနီၤ, တၢ်ဘျုးလီၤနီၤ. ပှၤ, မ့ၢ်ကယဲၢ်ဖျိဒုး, ဆၢဖးန့ၣ်မး, ဒီပုၢ်ဝဲၢ်, ထံဆၢမး, ဝံၣ်မး, မ့ၢ်, အဘၣ်တကိးလီၤဖဲ, အမံၤဒုးမုၢ်ဘၣ်ဒိကဲနီၤ ဝံသးစူၤနီၤလီၤဖဲ, မ့ၢ်, ဃုအီၣ်တၢ်မုာ်မး, နၤဒီးတဂီၤအါက့ဘၣ်. ပှၤ, လူၤဖီအီၣ်ဒ့ၣ်ယံၤ, ဒ့ၣ်ကျးနီၤ, မ့ၢ်ဖီဘၢဘၢ ဃးနီၣ်ကမီၤနီၤ, နကဖီမုၢ်ပှၤနီၤ, ဖီမုၢ်မး, ဘၣ်လဲၤဖီဘီဒံး, ဘၣ်လဲၤဖီတခီဒံးနီၤ, ဝံၣ်မး ဒီပုၢ်ဝဲၢ်အီၣ်ဘၣ်တကိးကိးဂၤနီၤ, ယမုၢ်ဂၤအံၤသံ, ဝဲကၠီပုၢ်ဒ့ ဒ့မုၣ်ဒ့ခွါနီၤ ဖိဒိၣ်ကၢ်လံၤအီၣ်ဘၣ်တကိးကိးဂၤ, ဖံဖု, ပအီၣ်ဘၣ်တကိးဝံၣ်မးအံၤ. ပှၤ, မုၢ်ကီးမး, ဘဲမး, န့ၣ်ဘီခီနူၤဝံၤအီၤ ဒီးဘၣ်ခါ, တ့ၢ်ဂၤ, ခါန့ၣ်နီၤ, ခါန့ၣ်, ကမၤတၢ်, ခွဲးက့ၤကမဲာ်လံမး, လဲၤပှၤ မုၢ်ကီးမးဒီပုၢ်ဝဲၢ်, မုၢ်ဘၣ်န့ၣ် တၢ်အီၣ်ဝံၣ်ဒိၣ်ဒီပုၢ်ဝဲၢ်, ပှၤကမီၤ, ဆၢဒၣ်လဲၣ်, ဆၢဖးန့ၣ်လီၤဒီပုၢ်ဝဲၢ်, ဝံၣ်ကီးမး. အဘၣ်တကိးဒီပုၢ်ဝဲၢ်, ဝံၣ်ကီးမး, နီၢ်ကမီၤနီၤ, ပလဲၤထံကျိဘိဒီး, ကဒီးအါအါဘၣ်ဒီပုၢ်ဝဲၢ်, မ့ၢ်တဲလၢတဲတဲဒီး အိၣ်အါယဲၢ်နီၢ်ကမီၤနီၤ, တၢ်ပအိၣ်ကတၢၢ်တၢၢ်နီၤ, ပဒဲအိၣ်ကတၢၢ်တၢၢ်, ဒီပုၢ်ဝဲၢ်. ပဃီနမူကလံၤဒီးဘၣ်, ဝံၣ်မး, ကဲလီၤကွၢ်လၢ အဒၢးနီၢ်ကီၢ်ကၢ်နီၤ, ကဲအဒၢးဆံးဒံးဒီပုၢ်ဝဲၢ်နီၤ, အဒၢးတဘၣ်အီၣ်ဒိၣ်ဒိၣ်ဒံးဘၣ်, ဆံးကဲးဒံးကမီၤနီၤ, အဒၢးမ့ၢ်ဘၣ်အီၣ်န့ၣ်ဖးဒိၣ်ကမီၤ, ဝံၣ်မး, လၢယိၤကီၢ်ဖးဒိၣ်အီၣ်တအါဘၣ်နီၤ, အိၣ်လၢကနၢၤခိနီၤ မၤသးလၢ ကဲကစၢၢ်ခိၣ်ကျးနီၤ, အိၣ်အါကဲးတၢ်ကျးလဲၣ်ဒီး, မ့ၢ်ပအိၣ်ကျးဒိၣ်အါဘၣ်, မ့ၢ်လၢကညီကီၢ်ဒိၣ်အါနီၤ, ဒီးသူထံကိၢ်ကိၢ်ဝံၣ်မး, ဝံၣ်ကီးမီၢ်လီၤဒီပုၢ်ဝဲၢ်, ဆဲးဖိခံ, ညါမ့ၢ်အတိၢ်ဒံးဖးန့ၣ်, ဖးန့ၣ်, ကမီၤ, ဝဲလီၤတ့ၢ်ကျး အက့တထီၣ်ဒံးန့ၣ်, ကမနီၤပှၤဝံၣ်ပှၤ, ဝံၣ်ဖးန့ၣ်, ဝံၣ်ကီးမီၢ်ဒီပုၢ်ဝဲၢ်, ဒီးတၢ်တိၢ်ထံဆၢတပှၤ နမူမး, ကိၢ်ကိၢ်ဆၢမးနီၤ ကမီၤနီၤ, ဝံၣ်ပှၤနီၤ, ဝံၣ်မး, ဘဲမး, ဘဲမးဒီပုၢ်ဝဲၢ်, ဘဲကီးမီၢ်, ဝဲကၠီ ဘဲကီးမီၢ်လီၤတနံၤညါ, ကဘၣ်တကိး ယမုၢ်ဂၤ, ဒီပုၢ်ဝဲၢ်ကိးဂၤနီၤ, ဝံၣ်တပှၤ, ဝံၣ်မး ဝံၣ်ကီးမီၢ်, ဝံၣ်မးဒီပုၢ်ဝဲၢ်, တၢ်အီၣ်ညီညီဝံၣ်ဝံၣ်လီၤ ကမီၤနီၤ, ညီညီလၢဝံၣ်လီၤကတၢၢ်, ပှၤနမၤတၢ်ခါ ပူၣ်ဘၣ်ဒီး နီၢ်ခုမိၢ်နမၤမူကသါဘၣ်ယၤ, နီၢ်ဃူအီၣ်ဖးန့ၣ်ဒီး, လီၤတံၢ်ကျါလီၤ, ပှၤ ဝံၣ်ကီးမီဒီးဝဲ ဆၢမး ဒ်ဘီခီဒီးကဘၣ်အီၣ်ဘၣ်လၢဝ့ၤလၢမုၢ်မုၢ်တဝီဒံးနီၤ, အီၣ်ဘၣ်ခုမိၢ်အီၣ်ဘၣ်, ကညီကၠီဘီကပလၢကဒီးဖဲ, မ့ၢ်, ဒ်ဘီခီဖးဒိၣ်ဒီးဖဲ, ဒ်ဘီခီဖးဒိၣ်န့ၣ်ဘျုးဘ့ၣ်, ဖးမုၢ်မး, ထမၣ်သး, ကျးဆါဖးန့ၣ်, အိၣ်ဒီးလၢဘၣ်ဖျၢၣ်ဖျၢၣ်အိၣ်လၢဘ့ၣ်ဆံးဧါ ဝံၣ်ကီးမီဒီးပှဲၤ, ဝံၣ်တပှၢ်, နဂံၢ်န့ၢ်ဘၣ်ယၤခမူ, လီၤတံၢ်ကျါ, ကဲဂ့ၤကဲဘၣ်လီၤဒီးပှဲၤ တံၤသူၣ်တံၤသးဒံးမး တၢ်ယဲ, အဂ့ၤထီၣ်လၢမုၢ်ဟါလီၤ, စီၤဘၣ်စဲး စီၤဘၣ်စဲး, မၤကန့ၣ်ဝံၤ, ဂ့ၤထီၣ်မံၤကျၢၤဘၣ်, ပှၤဆၢတၢ်ဒုးဒီး, ဂ့ၤထီၣ်နမံၤမုၢ်နၤဟီ, ပှၤ ကဲ, အဂ့ၤထီၣ်နမံၤမုၢ်နၤကီးလီၤခမူ, ကဲဒီးတီၢ်ပာ်သးပှၢ်ဂ့ၤလီၤ စှၤလီၤတဲမံၤတန့ၢ်လၢ်, ဆၢပျံၤ, ဆၢမး, ဝံၣ်ကီးမီ, ဆၢမးဒီး, အိၣ်ဒီးတၢ်ဃါ, ပှၤ, မ့မ့ၢ်ကတိၢ်ခါဒုးလီၤတံၢ်ကျါဒီးပှဲၤ ဝံၣ်တပှၢ်, ဟဲတပှၢ်ယဲလီၤ. ဝံၣ်မး, ဝံၣ်ကီးမီ ဒီပုၢ်ဝဲၢ်, ပီၢ်ဃၢၣ်ဒီးန့ၣ်ဘၣ်ညါနၤခဘၣ်, ပီၢ်ဃၢၣ်ဒီးနီၢ်သံသိးဆၢကွ့ဒီးနီၤ, အဆၢနမူ, ဘၣ်အဲၣ်အီၣ်ကၠီ, အဲၣ်အီၣ်ဘၣ်သတး, အံၤမ့ၢ်န့ၣ် အဲၣ်အီၣ် အဒၢးတဒိၣ်ဒံးဘၣ်. ဝံၣ်မး, ဆၢမး, ဝံၣ်ကီးမီ, မီလဲၣ်, မ့ၢ်ဘၣ်လၢထိၣ်ဖိထီၣ်မံၤလံဒီးဘၣ်, ထိၣ်ဖိထီၣ်မံၤကလါအၢထီၣ်လီၤ. ပှၤခီဒီးဆၢနမူ, ဝံၣ်တပှၢ်နီၤ, ဝံၣ်မး. သးလၢကလံၤကဟဲဖးဒိၣ်နီၤ ဃုမနီၤ, ဟဲကတဲလၢတဟံၣ်ဒီးဘၣ်, အဘၣ်ကိးလၢဟံၣ်နီၤ ဝံၣ်မးဒီးဘၣ်, ဝံၣ်မး, အမ့ၢ်လၢပှၢ်ပူၤဒ်နီၤ, ဝံၣ်ကီးမီ, လၢဘီခီအါမးနီၤ ဃုမနီၤ, အါမး. ဖီမုၢ်ဘျံး မ့ၢ်ဘၣ်ဒ်လၢပနီၢ်ဆံးခါနီၤ, မ့ၢ်လဲၤဒံးခါန့ၣ်နီၤ, ထံကျိပူၤ သ့ၣ်လၣ်အိၣ်နီၤ ဖုဖီမုၢ်သၢ တၢ်ဃၢၤသ့ၣ်လၣ်အိၣ်ဘၣ်, ကန့ၣ်မး ပဒိးဒိးဝံၣ်မး, ပဒိးဒိးဘၣ် တလီၤသူမဲာ်ကျိနီၤထံနံၤညါ, တညါကၠီဒီး ဝံၣ်ကိးမီဒီးဝဲ, ဝံၣ်တပှၢ်ဆၢတပှၢ် ဝံၣ်မးဆၢမး, ဝံၣ်ကိးမီ တၢ်ဒုးတၢ်ပျီဒုးတပှဲၤ ဘဲဘၣ်, ဝံၣ်ဝံၣ်ဘဲဘဲ, ဒ်ဘီခီဖးဒိၣ်ဒီးဝဲ, ဝံၣ်မး ထံဆၢပျံၤ နမူပျံၤနီၤပှၤကျါ, နမူမး, နမူမးဆၢမး, တၢ်ဘၣ်မုၢ်အီၣ်နဘၣ်ယဲ, တၢ်ကူအီၣ်နအီၣ်ဘျါယဲ, တၢ်ကဲကသံၣ်ယဲ, ကထါအီၣ်ယဲ, ဖးန့ၣ်လီၤနီၤ, နီၢ်ဖိသၣ်ခါ, ဖံယဲကၠီဂ့ၤယၤလၢ ကညီကီၢ်န့ၣ် ပှၤ တၢ်ဒၢဒၢန့ၣ် ပရံဘၣ်, ထူဂ့ၤနီၤ. ဝံၣ်ကိးမီတဝဲ, ဝံၣ်ကိးမီ, ဝံၣ်မးဘဲမး. မဲာ်သၣ်လီၤကဒု, မဲာ်သၣ်လီၤကဒုကဲးလီၤ ဒီပုၢ်ဝဲၢ် sorry လီၤ, လဲၤတၢ်ဆိဝါဘၣ်. တၢ်ခူပံလၢကၠိလီၤ, နီၢ်ခမီၤလဲၤဂဲၤဖိကဒါလၢကၠိ. ဝံၣ်မး. ဝံၣ်ကိးမီ ဒီပုၢ်ဝဲၢ်, နီၢ်မဲာ်သ့ၣ်တၢ်ကိၢ်မးတၢ်တီညါဒီပုၢ်ဝဲၢ်, အဝဲ မုၢ်ဘီတၢ်ချံ, တၢ်ချံဖးန့ၣ်နီၤ, တၢ်ဘၣ်မုၢ်တၢ်ကျါထးအီၣ်ပညီအါမး, ဒီပုၢ်ဝဲၢ်လၢ အအိၣ်ဘူးသ့ၣ်တဖၣ်ဒီး ကွၢ်ထွဲလီၤသးမ့ၢ်ဂ့ၤနီၤ, တၢ်တီညါတၢ်ဘၣ်မုၢ်တၢ်ကျါထးအီၣ်ပညီတၢ်မး, ဘၣ်လၢထံမ့ၢ်ဆိနီၤ ဃုမနီၤ, တၢ်မ့ၢ်တၢ်ကိၢ်နီၤ, မုၢ်ဟါတၢ်ကိၢ်, ကိၢ်လူၤဖးန့ၣ်နီၤ. ဒ်ဘီခီဒီးကဒီး, ဘၣ်ခါဝံၤဒုးဘဲမးဒီပုၢ်ဝဲၢ်, ဘဲဘဲ, ဝံၣ်ဒီပုၢ်ဝဲၢ်, ဝံၣ်ကိးမီ. တဝံၣ်ဘၣ်ဒီးဃုတဘၣ်ဘၣ်နီၤ ကမနီၤ, ဃုဘၣ်လီၤ. ဖျၢၣ်န့ၣ်လီၤယၤ မ့ၢ် ပှၤ နပၢၢ် ဝံၣ်ဆၢဆၢ ပှၤပၢဃၢဒီးဖးဝံၣ်ညါ လီၤလၢပီၢ်ထီၣ်သီဟးကမူ ဝံၣ်ဘၣ်ဆၢ ဝံၣ်ဘၣ်ဆၢနီၤ တဆၢနီၤ. ဆၢမး ဝံၣ်မး. အဝံၣ်မး ညါဘၣ်မ့ၢ်အနီၣ် ဝံၣ်ကီးမီတဘျီ. ဆၢတပှၢ်နီၤ ဃုမနီၤ ဝံၣ်ကီးမီ ဘဲကီးမီ. ကိးကိးဝံၣ်ဝံၣ်. ပှၤဃၢဒီးဝံၣ်မးတဘျီ. မ့မ့ၢ်လီၤ. ကီးမီ မနီၤ ပှၤဃၢဒီးဝံၣ်က့ၤနီၤ. ဆၢနမူ နပသးဃးဝံၣ်နီၤ ကဘၣ်ဟ့ဟးနီၤ. အဘၣ်နီတဘျီယၤ. မၤလၢ ဘၣ်လူလီၤကနၣ်တမီၢ်ကလံဒီး နကဝဲဒၣ်ဒီးတကျိဘၣ်. သုမဲာ်ကျိန့ၣ်ယၤ. ဖဲထံကျိဘိန့ၣ်လီၤ. အမၤဝဲလီၤမး တကျၢၤမၤဝဲ. တကျိလဲၤသုမဲာ်ကျိမး အဘၢဂ့ၤဘၣ်က့မး. ဝဲပာ်ဟးမလၢကွံာ်ကွၢ်ထီၣ်န့ၣ်လၢညါဒီဒူၣ်ဃုမး, တၢ်မ့ၢ်အကဲလၢ ပှၤဃၢထံမး အဒၢန့ၣ်န့ၣ်လီၤ အဒၢဒိၣ်ဘၣ်, ပှၤဃၢခိၣ်န့ၣ် အဒၢဖးဒိၣ်မး. အဒၢဒိၣ်တုၤသ့ၣ်ဒၢန့ၣ်န့ၣ်လီၤ. အမၤဒီးနီၢ်ပာ်ဆိမးလၢညါ, ခီလၢဝဲလဲၣ်ဒီး, ကဲဒၣ်ကဲ Arizona လဲၣ်လံ, တၢ်လီၢ်န့ၣ် ဝံၣ်မး, ဝံၣ်မး, အဝဲ, အသ့ကျါ, သးပှၢ်အမံၤသးလီၤကတ့နီၤ, သးပှၢ်ပျၢၤတၢ်မ့ၢ် တၢ်ပှၢ်ဘျီစဲးဖံတဘၣ်ဃီ, တၢ်လီၤကတ့လီၤလံ. ဘၣ်ဃီအဘၣ်မး တၢ်ဒိးပှၢ်န့ၣ်မး, ဒီးတၢ်ဒိးခါဒီး ပှၤဟဲတ့ၢ်ပှၤပှၤ, အသ့ၣ်ညါအုၣ်ကၠီမ့ၢ်နီၢ်ကလီၤဆဲးတဘၣ်ဘၣ်တၢ်လီၤကတ့လီၤ, အဟဲဒ်သိးပဒိၣ်ကၠီဒံး. မ့မ့ၢ်လၢပနွဲဖျိနသးလီၤ တ့ရၣ်ဒီး ထံဆးဒီးဝဲ ဝံတပှၢ် ဝံကိးမး မုၢ်ဘၣ်ဟီလီၤဘဲဟီ ဝံပှၢ်နီၤ ဝံမး ဝံပှၢ် ဟဲလီၤဒ့တဘ့ၣ်, ဘ့ၣ်အိၣ်ထီၣ်ခံဘ့ၣ်, ဝံမးလီၤဝဲ. နမ့ၢ်တိၢ်တၢ်ဒီးတၢ်လၢ်လဲၣ်မး, မ့ၢ်တိၢ်တဖးန့ၣ်နီၤ, ဘဲမး, ဝံမး, အမ့ၢ်က တၢ်ဒိးသးနီၤ, သးလီၤကသ့မး, ပၢ်တတၢ်ဃုထံန့ၣ်ကိးညါ, ဝံမး, ဝံကီၢ်မး, ဒီးဝဲ ဝဲန့ၣ်ဃုတဘၣ်ဘၣ်ဃုမး, ဃုဘၣ်မး. ဝံသးစူၤဘဲဒီးဝဲ, ပှၤယီၤယီၤ, ပှၤပာ်နၢၤပှၤ, နကဲ မဲာ်ဂ့ၤယၤ, လၢဘီခီတဝ့ၤဒီးဝဲ, တံကျး, တံကျး, ဝံတပှၢ်, ဝံဖးန့ၣ်, ပှၤလၢဖီဒံးဘီခီ, မ့ၢ်ပၢ်ဒ်မုၢ်ဂၤဖိကွံာ်ဒံးနီၤ, မုၢ်လၢတ့နီၤ, မုၢ်, ယိၤအီၣ်မုၢ်တပှၢ် ပလၢပမုၢ်ဂၤခါ, ယကျိဘီန့ၣ် ဘၣ်ယၤဒ့ဝဲဒၣ်နီၤ, ဒ့ဝဲဘၣ်ကဘၣ်, ဘၣ်ခါပြံဒံး, နပလဲၤဘၣ်တၢ်စူၤခါ, တၢ်ဘိကယီၤထီၣ်ဘၣ်လီၤ, ဝံတပှၢ်, ဝံဟဲဟဲဒီးဝဲ, ဟဲလၢဝံစးဒီးဘၣ် ဝံကိးမး, ပှၤ, ပကဒၢးဒုးကျးနၤဒီးဝဲ, ပှၤတကဘ့ၣ်ကုလီၤ, ဝံတပှၢ်နမူတပှၢ်ဆၢတပှၢ်, ညါဃုအီၣ်မုၢ်မးခုမးနီၤ, ဃုအီၣ်မုၢ်မးနီၤ, ညါတၢ်အီၣ်တၢ်အီဒုးကျးနၤဒီးဝဲနီၤ, ပတၢ်ဒီးပကဒၢးဒီး, အဝဲသ့ၣ်ညါကၠီလီၤဒီးဝဲကျးနၤ ဘၣ်ခါအဒၢးဒ့ဘီခီဝ့ၤ ဝံတပှၢ် လဲၤတီၢ်လံ, အဝဲဒၣ်ထွဲဃံကဒီး ဒီးကယဲၢ်ပျိ, ဝံဖးန့ၣ်နီၤ ဃုမးနီၤ ကျးနၤနီၤ, တနံၤညါဒုးဒီးပှဲၤနီၤ, ဃုအီၣ်ဃုအီၣ်မုၢ်မးအီၣ်ဝံၤလံနီၤ, ဒီး ပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လၢကွၢ်ပတၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ထွဲတဘၣ် ကမုၢ်ခိၣ်နီတစဲးနီၤ ဒီပုၢ်ဝဲၢ်နီၤ, ကိး like ကိး share နမူကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်က့ၤကိးဂၤဒဲး, สวัสดีครับ.